Hallelujah. စံးဘျုးကစၢ်ယွၤ. Amen. God is good. All the time. All the time. God is good. Hallelujah. ပစံးဘျုးကစၢ်ယွၤ, ယွၤမၤတၢ်က့ၤဒိၣ်ဝဲ. ယတဲဘၣ်ဒီး သီဒိခိၣ်ဒီး hero ဒီး ယသ့ၣ်ညါပှၤကညီဒီဒူၣ်. သနာ်က့ဒီး ယကဆဲးကျိးတဂၤဂၤန့ၣ် ယဆဲးကျိးတဘၣ်ဘၣ်, ဘၣ်ဆၣ်သနာ်က့ဒီး ယစံးဘျုး ကစၢ်ယွၤဒိၣ်မး လၢကစၢ်ယွၤဒုးထံၣ်ယၤလၢမုၢ်ဂၤ, သးဖိ လၢနီၢ်ကစၢ်ပဆဲးကျိးအီၤ, ယဆဲးကျိးတဲအီၤ ယအၢၣ်လီၤတၢ်ဒီးပှၤသးစၢ်တအိၣ်အံၤ, ယအၢၣ်လီၤတၢ်ဒီးသရၣ်သမါမိၢ်ပၢ်အီၤတအိၣ်အံၤ, လၢယဟဲဟးဖဲ, ယဟဲတုၤတစးဘျီဘၣ်နီၤ, ယဟဲတုၤတစးဘျီ, ဘၣ်ဆၣ်သနာ်က့ ယဟဲတတုၤဖဲနီတဘျီဘၣ်. အဃိသတးန့ၣ် အဝဲမ့ၢ်တၢ်တၢတၢကတၢၢ်တဘျီ, ထံၣ်ဘၣ်သုဒီးသူၣ်ခုသးခုဒိၣ်မးလီၤ. အၤမ့ၣ်. ယွၤန့ၣ်ဂ့ၤဝဲလၢပဂီၢ်, အၤမ့ၣ်. ယွၤန့ၣ်ဂ့ၤဝဲလီၤ, ယွၤန့ၣ်ဂ့ၤဝဲ ထီဘိလီၤ. တနံၤညါတၢ်ကစီၣ်ဒုးဘၣ်ဒီးကကီလၢပှၤမဲာ်ညါတဂ့ၢ်ခံဂ့ၢ်အဂီၢ်, ဒီးတနီၤနီၤကကီလၢပှၤသးစၢ်အဂီၢ်, ဘၣ်ဒီးအိၣ်ဒီးပှၤဒိထါဒီး, ပှၤဒိထါဒုးဘၣ်ဒီး ကွၢ်မ့ၢ်လၢပမုၢ်ဂၤနီၤ ပဖံဖံလၢတၢ်လီၢ်ခံဘၣ်န့ၣ် ပှဲၤကဲး, မ့မ့ၢ်လၢပှၤတပၢ်ဒုးဘၣ်ဒီး န explain တကဲလၢၤဘၣ်နီၤ. တနံၤညါပစံးဘျုးကစၢ်ယွၤ, အၤမ့ၣ်. တနံၤညါပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးတၢ်ဒ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သု, နယၤထံလီၢ်ကီၢ်ပူၤတဘ့ၣ် ပမံမီၢ်ဘၣ်နီတဘျီလၢပကဟဲတုၤဖဲအံၤ, သုမံမီၢ်တဘျီယၤ သုကဟဲတုၤအမဲရကၤ, ကဲပှၤလၢမံမီၢ်ယိာ်စု သိနီတဂၤ, ပှၤသးပှၢ်တဲထိၣ်ဖးဒိၣ်ကယူၤကၠီၤသု သုမံမီၢ်တဘျီယၤ, သုနၢ်ဟူတဘျီယၤ, ထိၣ်ဖးဒိၣ်ကယူၤကၠီၤသုလီၤ. ကဲထိၣ်ဖးဒိၣ်န့ၣ် ခီပညီဒ်လဲၣ် ပှၤသးစၢ်သ့ၣ်တဖၣ် ဟ့ၣ်တၢ်ထံၣ်ထံၣ် အီၣ်ထံဆါမး, တလးအၢဘၣ်နီၤ. အဝဲဒၣ်တမ့ၢ်လၢပှၤသးစၢ်ယွၤဆိကမိၣ်နီၤ, လၢသးစၢ်ဖီခိၣ်တစဲးဖိသးဝဲသ့ၣ်ညါဝဲဒၣ်မးနီၤ. တနံၤအံၤပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးဒ်လီၤ. နၤယၤပမ့ၢ်ကစၢ်ယွၤအဖိဒီးဒီပုၢ်ဝဲၢ်, နၤယၤကစၢ်ယွၤအဖိ, ကစၢ်ယွၤတၢ်တိာ်ဂ့ၤဝဲလၢပဂီၢ်, ကွၢ်လၢနခိၣ်နဃၢၤန့ၣ် တဲကစၢ်ယွၤတၢ်တိာ်ဂ့ၤလၢနဂီၢ်. မ့ၢ်ဘၣ်ဒီးတအဲၣ်ပူၤယၤဘၣ်နီၤ, ယတဲဒီးဝဲသီၣ်ပြးပြးပြးမ့ၢ်မနုၤသီၣ်လၢန့ၣ်, တဲပှၤလၢနဃၢၤန့ၣ် ကစၢ်ယွၤတၢ်တိာ်အိၣ်ဂ့ၤလၢနဂီၢ်. God has a great purpose for you. ကဲ, over here, တဲပှၤလၢနဃၢၤန့ၣ် God has a great purpose for you. ယွၤအိၣ်ဒီးတၢ်တိာ်ဂ့ၤလၢနဂီၢ်ဒီးယဂီၢ်လီၤ. အၤမ့ၣ်. အဃိသတးန့ၣ် တနံၤညါအံၤပအဲၣ်ဒိးစံးဒ်လီၤ. Hello, နၢ်ဟူဧါ. တနံၤညါကစၢ်ယွၤ, ကဲ, မၤဒ်ကဲကဲဝဲနီၤ, ကစၢ်ယွၤအိၣ်ဒီးတၢ်တိာ်ဂ့ၤလၢနၤယၤပဂီၢ်လီၤ. အၤမ့ၣ်. အဃိသတးန့ၣ် တနံၤညါအံၤန့ၣ် ဒီပုၢ်ဝဲၢ်ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိးသုဒ်လီၤ. နၤယၤ ပမ့ၢ်ပှၤဃုထၢဖိ, တဲပှၤလၢနဃၢၤန့ၣ် နမ့ၢ်ပှၤဃုထၢဖိ, နမ့ၢ်ယွၤအပှၤဃုထၢ, နမ့ၢ်ပှၤဟီၣ်ခိၣ်ဖိတၢ်ဃုထၢဖိဘၣ်, နမ့ၢ်ယွၤအပှၤဃုထၢလီၤ. ကဲ, တဲကိးဂၤဒဲး နမ့ၢ်ယွၤအပှၤဃုထၢ. အၤမ့ၣ်. ကစၢ်ယွၤဃုထၢသု, ကစၢ်ယွၤ, မ့ၢ်ဘၣ်တဲတတီလိၤန့ၣ် ကစၢ်ယွၤ ထၢထီၣ်လၢကီၢ်အဲၤကူပတူး လၢတၢ်လၤတၢ်ကပီၤလီၢ်လီၤ, ဆၢပာ်သုဖဲလဲၣ်, ကွၢ်တၢ်စံးပာ်, ကီၢ်လၢလၢပှဲၤတန့ၣ်လဲၣ်, တၢ်နုၢ်ထံဒီးကနဲကၠီ. အဃိသတးတနံၤညါအံၤန့ၣ် ကစၢ်ယွၤထုးထီၣ်ပသုလၢကီၢ်ပယီၤ ဒ်မ့ၢ်ကီၢ်လါ ဒ်မ့ၢ်ပထံပကီၢ် လၢကီၢ်ညီကီၢ် ကိးဝဲဒၣ်ကီၢ်သူလ့ၤတဘ့ၣ်န့ၣ်, အဝဲထုးထီၣ်က့ၤသု, ကစၢ်ယွၤထုးထီၣ်သုတၢ်နးတၢ်ဖှီၣ်လီၤ, လၢပမိၢ်ပပၢ်သ့ၣ်တဖၣ်လၢညါဟဲကဲက့ၤကုၢ်သ့ၣ်တဖၣ်လီၤ. ကစၢ်ယွၤထုးထီၣ်သုဒီး ကစၢ်ယွၤဟဲပာ်သုဖဲလဲၣ်, တၢ်တၢ်န့ၣ်ဟဲပာ်သုဖဲလဲၣ် လၢကၠီၣ်တဲာ်ကညီကီၢ်ဒ်မ့ၢ်ဝဲဒၣ် refugee လၢမတၤအဝဲ ဒုက္ခသည် ပယီၤကိးဝဲမ့ၢ်ဧါ, လၢဘၣ်ကီဘၣ်ခဲတဲကဝီၤပူၤမ့ၢ်ဧါ. ဘၣ်ဆၣ်သနာ်က့ဒီး တယံာ်တမီၢ်ဘၣ် ဖဲ 2006, 2007, 2008 ဖဲန့ၣ်ဘၣ်လဲၣ်, UN သ့ၣ်တဖၣ် ကီၢ်လီၤဝါသ့ၣ်တဖၣ်လဲၤလီၤကီၢ်ပှၤကညီ မ့ၢ်ဧါ, လၢကဟဲသူၣ်ပှၤထံအကီၢ် ထံကီၢ်သၢဘ့ၣ်တဘ့ၣ် ပှၤတနီၤနီၤတဘၣ်လီၤဟဲဘၣ်. ဘၣ်ဆၣ်သနာ်က့နၤယၤလၢပဟဲတုၤလၢနမီပစံးသကိး hallelujah တက့ၢ်, အၤမ့ၣ်. ပဟဲတုၤဘၣ်လၢထံတဘ့ၣ်ကီၢ်တဘ့ၣ် ဒီပုၢ်ဝဲၢ်, အနံၣ် 200 ပူၤကွံာ် အနံၣ် 100 ဘျဲၣ်ပူၤကွံာ်န့ၣ်န့ၣ် ကီၢ်လီၤဝါလဲၤကၠီၣ်တၢ်သးခုကစီၣ်လၢပထံပကီၢ်, လဲၤဒ်သိးဒီးပှၤခရံာ်ဖိသ့ၣ်တဖၣ်ကအိၣ်ဒီးမ့ၢ်ဧါ, မ့ၢ်ဧါ. Hello, hello, okay, မၤသီတဖျၢၣ်ဘၣ်. Hello, သီဝဲဘၣ်ဒီး ကစၢ်ယွၤလဲၤလၢပထံ, ကစၢ်ယွၤဆှၢလီၤဝဲဒၣ်အပှၤ ကစၢ်ဆှၢလီၤဝဲဒၣ်ပှၤမၤ, ကစၢ်တၢ်ဖံးတၢ်မၤလဲၤလီၤဆူကီၢ်လါ, လၢကီၢ်သူလ့ၤ လၢကီၢ်ပယီၤ ဒ်သိးဒီးကလဲၤတဲတၢ်သးခုကစီၣ်, အၤမ့ၣ်. ဖဲန့ၣ်သ့ၣ်တဖၣ် ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အိၣ်ဧါ, ပပှၤကညီသ့ၣ်တဖၣ်အိၣ်ဧါ, တအိၣ်ဘၣ်. ဟါဒုတဲယၤလဲၣ်, အိၣ်တအိၣ်ဧါ, တအိၣ်ဘၣ်. ဘၣ်ဆၣ်န့ၣ်ကစၢ်, နီၢ်အဝဲကီၤလၤဝါသ့ၣ်တဖၣ်လဲၤလီၤတဲတၢ်သးခုကစီၣ်, လဲၤလီၤတဲတၢ်သးခုကစီၣ်ဆူပှၤကညီကျါ, ကဲပှၤကညီဖိလၢစိာ်တၢ်သးခုကစီၣ် တဲတၢ်သးခုကစီၣ် တၢ်တရၢန့ၣ် အမံၤဒ်လဲၣ်, ဖုမုၢ်တၢ်လဲၣ်. ဖဲန့ၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဧါ, အိၣ်ဒံးဘၣ်. မ့ၢ်ဧါ. ဖဲဖုကိးသးစူၤမ့ၢ်တၢ်သးခုကစီၣ် ပှၤစူၢ်က့ၤနာ်က့ၤအိၣ်ဧါသရၣ်, အိၣ်ဧါ. ဖဲဖုကိးသးစူၤမၤတၢ်သးခုကစီၣ် ပှၤစူၢ်က့ၤနာ်က့ၤခရံာ်အိၣ်ဧါ. ဖဲအဝဲမၤဝဲမးယတဲန့ၣ်, အိၣ်နီၤ, အိၣ်ဧါ, ကဲအိၣ်ဧါ, ဟါ, တသီၣ်ဘၣ် မ့ၢ်နၢ်ပူၤမ့ၢ်ဃၢဘၣ်န့ၣ် ကလံၤထီၣ်နၢ်ပူၤတဲတဘၣ်, အိၣ်ဧါ, အိၣ်ဖဲန့ၣ်ဝံၤတဘျီဃီန့ၣ်န့ၣ်, ကစၢ်ယွၤတၢ်သုးကျဲၤဂ့ၤဒိၣ်လၢပဂီၢ်တနံၤညါအံၤန့ၣ်န့ၣ်, လၢနံၣ် 100 ပူၤကွံာ်နီၤ, အနံၣ် 100 200 ပူၤကွံာ်န့ၣ်န့ၣ်, 1000 ဘျဲၣ်ပူၤကွံာ်န့ၣ်န့ၣ်, နီၢ်ကီၤလၤဝါ နီၢ်ကီၤလၤဝါသ့ၣ်တဖၣ်လဲၤစိာ်တၢ်သးခုကစီၣ်လၢပထံပကီၢ်, ခဲအံၤန့ၣ် အနံၣ် 2000 ဘျဲၣ်, 2000, ခဲအံၤန့ၣ် 2023, ပှၤကညီဖိသ့ၣ်တဖၣ်န့ၣ် ဟဲစိာ်လၢတၢ်သးခုကစီၣ်ဆူအမဲရကၤကီၢ်, အၤမ့ၣ်. နၤယၤပဘၣ်ဆိၣ်ဂ့ၤဒီပုၢ်ဝဲၢ်, ပတအိၣ်ဘၣ်လၢကုၢ်အလီၢ်လၢၤဘၣ်. ဘၣ်ဆၣ်နာ်က့ အိၣ်ဒံးကုၢ်အလီၢ်လၢအဂၤတမံၤန့ၣ် ယကတဲယၤသုခဲကနံၣ်, နၤယၤကစၢ်ယွၤထုးထီၣ်သု, ပဝဲဒၣ်သ့ၣ်တဖၣ် ကစၢ်ယွၤထုးထီၣ်ပှၤဒီးပာ်လီၤဝဲပှၤဖဲလဲၣ်, လၢစီၤတခိၣ်တၢ်ဖဲလဲၣ်, ဟံရိၣ်, နမ့ၢ်ပှၤဘၣ်ဆိၣ်ဂ့ၤ တဲမးလၢနခိၣ်တဃၢၤ နမ့ၢ်ပှၤဘၣ်ဆိၣ်ဂ့ၤ. ယွၤဆှၢ, ယွၤဆှၢပှၤလၢကီၢ်သၢဘ့ၣ်တဘ့ၣ် ဒ်သိးပကဟဲဒီး ကဲထီၣ်တၢ်ကပီၤလၢတၢ်ကပီၤလီၤ. အမဲရကၤတဘ့ၣ်န့ၣ် စးထီၣ်သူၣ်လီၤအသးလၢမနုၤတမံၤလဲၣ်, စးထီၣ်သူၣ်လီၤအသးလၢကစၢ်ယွၤကလုၢ်ကထါလီၤ. ဘၣ်ဆၣ်သနာ်က့ မုၢ်မဆါတနံၤညါန့ၣ် ကီၢ်အမဲရကၤ ဘၣ်တၢ်လုၢ်ဘၢကွံာ်အီၤလၢ လုၢ်လၢ်သကဲးပဝးတၢ်အိၣ်သးလၢတဂ့ၤဘၣ်န့ၣ်လီၤ. ကစၢ်ယွၤဃုထၢပာ်လီၤသု ဒ်သိးသုကဟဲကဲထီၣ်တၢ်ကပီၤ လၢကီၢ်သၢဘ့ၣ်တဘ့ၣ်ညါလီၤ. ဘၣ်ဆၣ်သနာ်က့ နၤယၤလၢပအဲၣ်ထူပအဲၣ်ယၤသ့ၣ်တဖၣ်န့ၣ်န့ၣ် ပစံးဘျုးကစၢ်ယွၤ, ပစံးဘျုးကစၢ်ယွၤဒိၣ်မးလၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပကဟဲတုၤဘၣ်ထံတဘ့ၣ်ကီၢ်တဘ့ၣ်, ဒီးပသးပ့ၤနီၣ်ထူ ပသးပ့ၤနီၣ်ယွၤတန့ၢ်ဘၣ်. အဃိသတးန့ၣ် ပဟဲတုၤဘၣ်ကီၢ်သၢဘ့ၣ်တဘ့ၣ် ပအိၣ်ဝဲမုာ်မုာ်ခုၣ်ခုၣ်, ကဲပှၤလၢအိၣ်ဘၣ်မုာ်မုာ်ခုၣ်ခုၣ်လီၤ. ယွၤ ယတဘၣ်ယိၣ်ဘၣ်ဘှီတၢ်နီတမံၤဘၣ်. ဘၣ်မနုၤကစၢ်ယ့ၣ်ၡူးခရံာ်တဲဒၣ် လၢဟီၣ်ခိၣ်အံၤဘၣ်လဲၣ်, သုကဘၣ်အိၣ်ဖှိၣ်လီၤ. ဘၣ်ဆၣ်သနာ်က့ဒီး ပာ်သုသးခူတလ့ၢ်တက့ၢ်. သ့ၣ်ညါလၢ သ့ၣ်ညါလၢယမၤနၢၤလံဟီၣ်ခိၣ်လံမ့ၢ်ဧါ, မ့ၢ်ဧါ, မ့ၢ်. အဃိသတးန့ၣ် ဒီပုၢ်ဝဲၢ်နၤယၤပဘၣ်ဆိၣ်ဂ့ၤဒိၣ်မးလီၤ. ကစၢ်ယွၤဃုထၢပှၤဒ်အံၤ, နၤယၤလၢပပာ်ဒိၣ်, အဃိသတးန့ၣ် ပှၤကညီန့ၣ်အိၣ်ဝဲခံကလုာ်ခဲအံၤ ပှၤကညီဖိန့ၣ် ဟဲတုၤလၢပှၤထံဖိကီၢ်, နၤယၤလၢပပာ်ဒိၣ်ထူပာ်ဒိၣ်ယွၤန့ၣ်န့ၣ် ပမ့ၢ်အိၣ်ဘၣ်လၢဟံၣ် home ဘၣ်ကိးယဲလဲၣ်, သ့ၣ်ဘၣ်န့ၣ် ပစံးဘျုးယွၤမ့ၢ်ဧါ, မ့ၢ်ဧါ. ပမ့ၢ်အိၣ်ဘၣ်လၢဟံၣ်ဖိဃၣ်ဃၣ်ဖိသနာ်က့ ပစံးဘျုးယွၤမ့ၢ်ဧါ, မ့ၢ်ဧါ. ဘၣ်ဆၣ်သနာ်က့ ပှၤလၢတပာ်ဒိၣ်ထူပာ်ဒိၣ်ယွၤန့ၣ် မ့ၢ်ဟဲအိၣ်ဘၣ်သနာ်က့လၢဟံၣ်ဂ့ၤသနာ်က့, ကါအိၣ်လၢအခိၣ်လၢအဆံသနာ်က့န့ၣ်န့ၣ် အသးမံဧါ, တမံဘၣ်, ခီဖျိကစၢ်ယွၤတအိၣ်ဘၣ်. မၤလံန့ၢ်လံ အဲၣ်ဒိးန့ၢ်အါထီၣ်လံ အဲၣ်ဒိးန့ၢ်အါထီၣ်လံမ့ၢ်ဧါ. ဘၣ်ဆၣ်န့ၣ် နၤယၤပစံးဘျုးကစၢ်ယွၤဒီပုၢ်ဝဲၢ်, အၤမ့ၣ်. နၤယၤပစံးဘျုးကစၢ်ယွၤ ခီဖျိလၢယွၤဟ့ၣ်လီၤပှၤ, ယွၤဆိၣ်ဂ့ၤပှၤ, ယွၤဆှၢပှၤလၢပထံပှၤထံပှၤကီၢ်တဘ့ၣ်, ပတသ့လံာ်သ့လဲၢ်သနာ်က့ ပဟးလၢပှၤဆှၢပှၤ, ပတသ့လံာ်သ့လဲၢ်သနာ်က့န့ၣ် ပှၤတၢ်ဆိၣ်ဂ့ၤန့ၣ် ဟဲဘၣ်ပှၤကွ့ၢ်ကွ့ၢ်လီၤ, ပှၤလၢပာ်ဒိၣ်ထူပာ်ဒိၣ်ယွၤ, အၤမ့ၣ်. ပှၤလၢတပာ်ဒိၣ်ထူပာ်ဒိၣ်ယွၤဘၣ်န့ၣ် အတၢ်အိၣ်မူလီၤဂာ်ဒ်လဲၣ်တသ့ၣ်ညါ. ခဲအံၤန့ၣ် ပှၤကညီဖိဒၣ်လဲာ် ပထံၣ်လၢလဲၤကပၤပသူၣ်အုးသးအုး, ပသူၣ်တမုာ်ပသးတမုာ်ဘၣ်. ကွၢ်ဖိမၤစ့နီၣ်ယဲၢ်ဘးမး, ကွၢ်ဖိမၤစ့တဘးမး ယသးဝံၣ်အီၤယသး ယထံလီၤ, ယသးဝံၣ်အီၤယသးလီၤ. အိၣ်ဧါဖဲအံၤ, အိၣ်ဧါ. ဒီပုၢ်ဝဲၢ်နၤယၤလၢ ပတတုၤဘၣ်လၢတၢ်ဝဲန့ၣ် မ်ပစံးထီၣ်ပတြၢၤကစၢ်ယွၤလၢကလုၢ်သီၣ်ဖးဒိၣ်တက့ၢ်, အၤမ့ၣ်. မ်ပဟ့ၣ်လၤကပီၤကစၢ်ယွၤလၢတၢ်ဒဲးစုတက့ၢ်. ပှၤသးပှၢ်တဲဝဲဒၣ်ဒ်အံၤ, မ့တမ့ၢ်လ့ဒိၣ်တရ့ချၢကဲၤလီၤအဂံၢ်တသ့ဘၣ်, မ့တမ့ၢ်လ့ဒိၣ်လ့ထၢဘၣ် ကျၢၢ်ကဲၤလီၤအဂံၢ်တညီဘၣ်. တၢ်လၢလ့ဒိၣ်လ့ထၢန့ၣ်မ့ၢ်မနုၤ, မ့ၢ်ထူကလုၢ်ယွၤကထါ, မ့ၢ်ကစၢ်ယွၤန့ၣ်လီၤ. တၢ်လၢကျၢၢ်ကဲၤလီၤသးမ့ၢ်နၤယၤလီၤ. မ့တမ့ၢ်လၢကစၢ်ယွၤ ပကဟဲတုၤဘၣ်လၢကီၢ်တဘ့ၣ်ဧါ. ပအိၣ်ဘၣ်လၢဒိခါသဲးဖိ ပထံၣ်ဘၣ်ကဘီယူၤကဘီလၢယူၤကီၢ်ကညီန့ၣ်, ထံၣ်ဘၣ်. ကဘီယူၤလၢပထံၣ်ဘၣ်လၢပနီၢ်ဆံးခါလၢပတ့ဝဲဒၣ်လၢတၢ်ခိဒီး ပဒိၣ်ယိာ်ဝဲဒၣ်ဆူလၢဟးယိာ်လၢတၢ်ဟံၣ်ကိပူၤတၢ်မနုၤ ဖဲန့ၣ်အိၣ်တဘျီယၤ သုတ့ဘၣ်တဘျီယၤ ပှၤတၢ်ဆါသ့ၣ်တဖၣ် တယၤ ပတထံၣ်ဘၣ်လၢမိၢ်ပှၢ်သရၣ်ဂ့ၤ ပတ့အီၤလၢလံာ်က့ဖိဒီးပဒိၣ်ယိာ်အီၤလီၤ. နမုၢ်မ့ၢ်ဆါတနံၤညါ ပဟဲဒၢးဘၣ်လၢပကစၢ်, ပကလဲၤတၢ်တတီၤတတီၤ ပကဒၢးဘၣ်လၢကဘီယူၤ, ပကဒၢးဘၣ်လၢကါလီၤ. အၤမ့ၣ်. တဲပှၤလၢနဃၢၤနဘၣ်ဆိၣ်ဂ့ၤ. ဒီပုၢ်ဝဲၢ်သ့ၣ်ဧၢ, နၤယၤလၢပဟဲတုၤလၢအမဲရကၤကီၢ်ပူၤန့ၣ်, ပှၤလၢပာ်ဒိၣ်ထူပာ်ဒိၣ်ယွၤန့ၣ် တၢ်အိၣ်မူန့ၣ်န့ၣ်, တၢ်အိၣ်မူအတၢ်မ့ၢ်တအိၣ်ဘၣ်သနာ်က့ ပာ်ဒိၣ်ယွၤန့ၣ် ဆီဆီဒီးအတၢ်အိၣ်မူန့ၣ်ထီၣ်. ဘၣ်ဆၣ်န့ၣ် ပှၤလၢတပာ်ဒိၣ်ထူပာ်ဒိၣ်ယွၤန့ၣ် အတၢ်အိၣ်မူန့ၣ် ကလီၤဝဲဒၣ် လီၤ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 တုၤမ့ၢ်လဲၣ် သုဆိကမိၣ် လၢသွၣ်ခိၣ်ပူၤန့ၣ်, မ့ၢ်ဧါ. ဘၣ်ဆၣ်သနာ်က့ နၤယၤလၢပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ပမ့ၢ်နာ်ကစၢ်ယွၤဒီး ပတၢ်အိၣ်မူန့ၣ် ကထီၣ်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 တုၤလီၤ လၢပပၢ်ကစၢ်ယွၤအအိၣ်န့ၣ်. အၤမ့ၣ်. ဘၣ်ဆၣ်လံာ်စီဆှံတဲ အပာ်ဖှိၣ်တၢ် သုတၢ်လုၢ်ဒိၣ်ပှ့ၤဒိၣ်လၢဖဲလဲၣ်, လၢမူခိၣ်. ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်လီၤန့ၣ်ဘၣ်လဲၣ်, သုသးကအိၣ်ဝဲဖဲန့ၣ်လီၤ မ့ၢ်ဧါ. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါလီၤ. နၤယၤလၢပနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်, နၤယၤလၢပနာ်ကစၢ်ယွၤသ့ၣ်တဖၣ်, ပဟ့ၣ်ဃာ်ကစၢ်ယွၤတၢ်လုၢ်တၢ်သ့ၣ်တဖၣ်, မ်ပကဲထီၣ်တၢ်ကပီၤန့ၣ်တက့ၢ်. အၤမ့ၣ်. ပှၤလၢနခိၣ်နဃၢၤန့ၣ် မ်နကဲထီၣ်တၢ်ကပီၤန့ၣ်တက့ၢ်. ကပီၤထီၣ်လၢနခိၣ်နဃၢၤန့ၣ်တက့ၢ်. နမ့ၢ်အံသးလၢဟီ အိ ပတဲလီၤပသး ပမ့ၢ်ဆိၣ်ဂ့ၤဆိၣ်ဝါလီၤပသး, ပမ့ၢ်ဆိၣ်ဂ့ၤလီၤပသး, တနံၤဘၣ်တနံၤဒ်န့ၣ်န့ၣ်န့ၣ် ပတၢ်အိၣ်မူပူၤန့ၣ်န့ၣ် ကလဲၤထီၣ်လဲၤထီအါထီၣ်ဝဲဒၣ်လီၤ. အၤမ့ၣ်. တၢ်ဒ်နဟးဒုးဟးထီၣ်လၢနထးခိၣ်တဘ့ၣ်န့ၣ်ဘၣ်လဲၣ်. တၢ်ဒ်နပျံၤကတိၤတၢ်အသိးန့ၣ်ဘၣ်လဲၣ်. နကအီၣ်ဘၣ်ဘၣ်လဲၣ်. အတၢ်သးလီၤ. ဒ်န့ၣ်အသိးဒီပုၢ်ဝဲၢ်, မိၢ်ပၢ်သ့ၣ်တဖၣ်မ့ၢ်အိၣ်ဘၣ်ဖုးလၢပသိးပကျါဖဲအံၤဒီး ယအဲၣ်ဒိးဟ့ၣ်ဂံၢ်ဘါသုဒ်လီၤ. လံာ်စီဆှံတဲဒၣ် ဖဲအနီၢ်ဆံးအံၤန့ၣ် ဖျ့နီၢ်က့, တုၤလၢအဒိၣ်ထီၣ်န့ၣ် ဖျ့တမနုၤလဲၣ်. ကစၢ်ယွၤကလုၢ်ကထါ, တမ့ၢ်လၢဖိနနာ်က့ၤသံဒီး နလီၤဂာ်ဒ်သိးထွံၣ်တမ့ၢ်ဘၣ်. တမ့ၢ်လၢဖိဒ်န့ၣ်ဒ်န့ၣ်ဘၣ်. ယလဲၤဟးလၢတၢ်လီၢ်တတီၤဒီး ယဟ့ၣ်ဂံၢ်ဘါ, အဝဲဒၣ်တဲဒၣ် ဖိသၣ်တဂၤတဲဒၣ် အတဲဆၢအမိၢ်, အမိၢ်ကိးလၢထွံၣ်, ဒီးမိၢ်ဧၢ နမ့ၢ်ကိးယၤလၢထွံၣ်ဒီး နၤဒုဒီးကမ့ၢ်မတဂၤလီၤ. နကဲယမိၢ်လီၤ တဲဝဲဒၣ်. လီၤသးဘၣ်ဒိလီၤ. ဒ်န့ၣ်အသိး ပှၤသးစၢ်သ့ၣ်ဧၢ ဒုးသးထီၣ်သုမိၢ်သုပၢ်အသးတဂ့ၤ, ဒုးသးထီၣ်နမိၢ်နပၢ်အသးတဂ့ၤ. ဒ်န့ၣ်အသိးဒီးမိၢ်ပၢ်သ့ၣ်ဧၢ, ဒ်နထးခိၣ်လၢတၢ်ဆိၣ်ဂ့ၤ ဒ်နဆိၣ်ဂ့ၤနဖိနလံၤအသိးန့ၣ် နကအီၣ်ဘၣ်သံသးဒ်န့ၣ်လီၤ. အၤမ့ၣ်. တနီၤနီၤအဆိၣ်ဝဲလၢထွံၣ်ဒီး အတၢ်ကဲထီၣ်ထွံၣ်နီၢ်ကီၢ်, တမ့ၢ်ထွံၣ်လၢအမဲာ်အိၣ်ဒီးမဲာ်က့ၤဒီးဘၣ်န့ၣ်ဘၣ်. ဟဲက့ၤတုၤလၢအမိၢ်ဃၣ်အမိၢ်ဘိးဘိ မီၤဆၢအမိၢ်ဘိးဘိ, နထိၣ်တြီၤသးနတလီၤဂာ်ထွံၣ်ဧါ. မ့ၢ်ဧါ. ဒ်န့ၣ်အသိး ယဖိတဂၤဘၣ်ဆိၣ်ဂ့ၤလီၤ, ယဖိတဂၤဘၣ်ဆိၣ်ဂ့ၤလီၤ, ယဖိတဂၤနာ်လိၤလီၤ, မုၢ်တနံၤကကဲထီၣ်ပာ်ဒိၣ်ယွၤအသီလီၤ. ဆှၢအီၤလၢထူလံာ်ယွၤကထါဒီး အဝဲကကဲထီၣ်ဒ်ပှၤဒ်န့ၣ်အသိးလီၤ. အၤမ့ၣ်. ပတၢ်အိၣ်မူလၢညါ ပတသ့ၣ်ညါကစၢ်ယွၤဘၣ်ခါ ယတၢ်အိၣ်မူလၢညါ ယဂံၢ်သးယဲယကဲလီၤ. ယမ့ၢ်ပှၤဟဲလီၤစၢၤလၢဘိသးဘၣ်သးဘၣ်ဘၣ်သးခါလီၤ. ဖဲယအိၣ် 7 နံၣ်ဟါန့ၣ် ဆၢကတီၢ်ယဘၣ်, 7 နံၣ် 8 နံၣ်ဖဲန့ၣ်, ယဘၣ်အဝဲန့ၣ်မး ကဲဝဲဒၣ်တကွဲဖိ တကွဲဖိသုသ့ၣ်ညါ, ခိၣ်ကဒိကျိဝဲလၢတၢ်ဂီၤမ့ၢ်အိၣ် ယကပျးသုဖဲန့ၣ်. တၢ်လၢ ပှၤဘါသီခါန့ၣ် ပှၤဂ့ၢ်ဆံးတၢ်စံးတယါလၢဂီၤခီ 6 နၣ်ရံၣ်တပျး 5 နၣ်ရံၣ်တပျး, ဒီးမုၢ်ထူၣ်တပျး, ပှၤကအီၣ်ဆၢန့ၣ်မး အီၣ်ဆၢလၢဂီၤခီ 6 နၣ်ရံၣ် အဝဲ ဂီၤခီ 6 နၣ်ရံၣ်တပျး ဒီးမုၢ်ထူၣ်တပျး, ယဲယၤထူၣ်မူယမၤန့ၢ် ယမၤတန့ၢ်ဘၣ်. ဟါလီၤခီတဘၣ်ဒံးဘၣ် ယဃ့အီၣ်မ့ၤလံဒီး ယမၤတပှဲၤဘၣ်. နာ်က့ဒီး ယစံးဘျုးကစၢ်ယွၤ ယတၢ်အိၣ်မူ, ယအိၣ်ဖျဲၣ်လီၤလၢက့ၤဂီၤတဂ့ၤဘၣ်တဂၤ သုထံၣ်အသိးလီၤ. ပှၤအါဂၤကသ့ၣ်ညါယၤလၢ Washington လီၤ. ကဲမနုၤသ့ၣ်ညါယၤလဲၣ်, ပှၤလဲၤ Washington ယိၤစု ယိၤစုကဲ, ယိၤစုမ့ၢ်ထီကဲ ကစၢ်ဟ့ၣ်သု, ကစၢ်ဟ့ၣ်သုစုနၢထီဒိၣ်န့ၣ် စုနၢန့ၣ် ယိၤစုမ့ၢ်ထီကဲ, အၤမ့ၣ်. သုယူၤအဘူးဘူးတဘူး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 တဘူးဘူး ယဲယမ့ၢ်ယူၤဒီးဖုဒီးသုဒီး မၤမ့ၢ်ထီကဲ. အဃိသတးဒီပုၢ်ဝဲၢ် ယအဲၣ်ဒိးတဲဒ်အံၤလီၤ. သုဝဲဒၣ်သ့ၣ်တဖၣ်ဘၣ်သ့ၣ်န့ၣ် သုကဒိၣ်ထီၣ်ဘၣ်လၢ ပှၤအဲၣ်ထူအဲၣ်ယွၤလီၤ. မိၢ်ပၢ်လၢအဲၣ်ထူဒီး မ့မ့ၢ်ယၤတခီန့ၣ် ယဒိၣ်ထီၣ်ဘၣ်လၢ တၢ်တဖီတနာ်လီၤယွၤ ဘၣ်ဆၣ်နာ်က့ဒီး အိၣ်ဖျဲၣ်လီၤဒ်က့ၤဂီၤတဂ့ၤဘၣ်. ဒီးဖဲန့ၣ်န့ၣ် ဘၣ်ခွဲးတၢ် 3 နံၣ် 4 နံၣ်လၢ မဲဆီး, မဲဆီးပူၤလီၤ. မိၢ်ပုၢ်တခီ မိၢ်ပုၢ်တကဲလၢ် မိၢ်ယိၤဒ့ဆါပၢ်ပုၢ်ယ့ၤ ထဲန့ၣ်ဧါ. အိၣ်ဖျဲၣ်လီၤဟါန့ၣ် က့ၤဂီၤတဂ့ၤဘၣ် ဒီးအိၣ်ဖျဲၣ်လီၤဟါ ဘီၣ်ကလူကူဒ်ကဲလီၤ. နာ်က့ဒီးစံးဘျုးကစၢ်ယွၤ ကဆီဘၣ်ဆီ ဆီဘၣ်ဆီဒီး ကစၢ်ယွၤဆီတလဲယတၢ်အိၣ်မူ, ကစၢ်ယွၤဆီတလဲယတၢ်အိၣ်မူနီၤ. သီခါတုၤလၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဖဲ 2016, ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ဆၢကတီၢ်ဒီးခဲကနံၣ်န့ၣ် ဆူပှၤမၤယွၤအတၢ်မၤ, ဟါလ့လူယၤ, အၤမ့ၣ်. ဒ်န့ၣ်အသိးဒီး ယအဲၣ်ဒိးဟ့ၣ်ဂံၢ်ဘါသုတစဲးဖိဝဲဒီး တမ့ၢ်လၢယအိၣ်ဒီးသးနီတမံၤဘၣ် ဒီပုၢ်ဝဲၢ်ဧၢ. ယဘၣ်ဟ့ၣ်လီၤယနၢ်တၢ်လီၤ ယလဲၤဘၣ်အါတီၤ, ယဟ့ၣ်လီၤတၢ်လၢဟးအိၣ်သကိးတၢ်အိၣ်ဖှိၣ်ဖိသ့ၣ်တဖၣ်, တမုၢ်သကိးလၢယသ့ၣ်ညါ မုၢ်အဖါတံၢ်လၢယသ့ၣ်ညါ တၢ်အိၣ်ဖှိၣ်လၢယသ့ၣ်ညါသ့ၣ်တဖၣ် ဟးအိၣ်သကိးလီၤ. နီၣ်ကါ 5 နၣ်ရံၣ် 6 နၣ်ရံၣ်, သနာ်က့ ကစၢ်ယွၤဟ့ၣ်တၢ်ဂံၢ်တၢ်ဘါ အၤမ့ၣ်. ဒ်န့ၣ်အသိးဒီးန့ၣ် ယအဲၣ်ဒိးဟ့ၣ်ဂံၢ်ဘါပှၤလၢလဲၤ worship ယဲၢ်သ့ၣ်တဖၣ် ကိးနံၤကိးဂၤဒဲးသ့ၣ်ဧၢ, ယွၤသူသုဒီပုၢ်ဝဲၢ်တဂၤမ့ၢ်သ့ဒီး ယွၤသူသုထံကီၢ်န့ၣ်, သုဝဲဒၣ်လၢသုမ့ၢ်သုထံသုကီၢ်အဂ့ၢ်န့ၣ် ယွၤသူသုတသ့ဧါ. သ့မ့ၢ်သ့ဘၣ်လဲၣ်. တဲမ့ၢ်ဒိၣ်, ယွၤသူပှၤလီၤ. ဘၣ်ဆၣ်န့ၣ် တၢ်ဃုထၢအိၣ်ဒံးလၢနၤယၤ, ပကဆၢတဲာ်ဒ်လဲၣ်. မ့ၢ်ပကဒိးသူလီၤပသး, မ့ၢ်ပတဒိးသူလီၤပသးဘၣ်. ဒီပုၢ်ဝဲၢ်, နၤယၤပမ့ၢ်ကစၢ်အဖိမုၣ်ဖိခွါ, ပသံတသ့လၢၤဘၣ်. ပကဘၣ်မူထီဘိလီၤ. အၤမ့ၣ်. ကစၢ်ယွၤဆိၣ်ဂ့ၤပှၤအါမးဒီး, ကစၢ်ဒုးခီဖျိပှၤ, ယွၤတၢ်ဆိၣ်ဂ့ၤတဲဒၣ်, ဘၣ်ပှၤအါမးလီၤ. ပတတုၤဆူတၢ်ဟးမုၢ်ဟါဂီၤနီတဂၤဘၣ်. ဒ်န့ၣ်အသိး ပကဘၣ်ကဲထီၣ်တၢ်ကပီၤ, ပကဘၣ်ကဲထီၣ်တၢ်ကပီၤ. နၤယၤပဟဲတုၤလၢထံတဘ့ၣ်ကီၢ်တဘ့ၣ်ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်လဲၤဒီးမဲထီၣ်သးထီၣ်အါထီၣ်တက့ၢ်. မ့ၢ်ဧါ, မ့ၢ်ဧါ, လဲၤထီၣ်ဘၣ်လဲၣ်. ယွၤဃုထၢပဒီးပာ်လီၤသုဝဲဒၣ် ဒ်သိးသုကလဲၤထီၣ်ဘၣ်လဲၣ်. Hello, မံခ့လံဧါ, ဒ်သိးသုကလဲၤထီၣ်ဘၣ်လဲၣ်. အါထီၣ်, မဲထီၣ်သးထီၣ်အါထီၣ်မ့ၢ်ဧါ. ဘၣ်ဆၣ်သနာ်က့ ယအဲၣ်ဒိးတဲသုဒ်အံၤ မိၢ်ပၢ်သရၣ်သမါသ့ၣ်တဖၣ်ဧၢ, ဒီပုၢ်ဒီဝဲၢ်လၢအိၣ်တဒံၣ်ဖိသ့ၣ်တဖၣ်ဧၢ, တမ့ၢ်လၢကစၢ်ယွၤတဲသုဟဲမဲထီၣ်သးထီၣ်ဒီး ဟဲမဲထီၣ်သးထီၣ်န့ၣ်, ကဒွးထဲတနံၣ်တဘျီတနံၣ်တဘျီလၢနံၣ်ကတၢၢ်တမ့ၢ်ဘၣ်နီၤ. ကစၢ်ယွၤဟ့ၣ်လီၤ, ကစၢ်ယွၤမ့ၢ်ဟဲမဲထီၣ်သးထီၣ်, မဲထီၣ်သးထီၣ်လၢအကလုၢ်ကထါန့ၣ်တက့ၢ်. အၤမ့ၣ်. တမ့ၢ်လၢအ့ဟ့ၣ် ကဘၣ်မၤဖိအါအါဒီး ကဘၣ်ဒွးအီၤထဲစလံးထဲတနံၣ်ဘၣ်တနံၣ်ဝဲန့ၣ်တၢ်ဆိၣ်ဂ့ၤ, အမ့ၢ်တၢ်ဆိၣ်ဂ့ၤမ့ၢ် မဲထီၣ်သးထီၣ်ဒ်န့ၣ်တခါ, ဘၣ်ဆၣ်သနာ်က့ မဲထီၣ်သးထီၣ်လၢအဂၤတခါန့ၣ်ဒ်လဲၣ်, လၢနီၢ်သးတၢ်ဒိၣ်ထီၣ်ထီထီၣ်န့ၣ်တက့ၢ်. အၤမ့ၣ်. နၤယၤပမ့ၢ်တဟံးဃာ်ကစၢ်, နၤယၤပမ့ၢ်တဟံးဃာ်ကစၢ်ယွၤကလုၢ်ကထါဘၣ်ဒီး နၤယၤပကလီၤထံလီၤ. တဲဒၣ်ဒ်အံၤ, ပပှၤကလုာ်ကညီဖိတနီၤနီၤဟဲဘၣ်ထံဂုၤကီၢ်ဂၤတဘ့ၣ်န့ၣ် ယအဲၣ်ဒိးဒိတၢ်အဂၤတခါဒ်အံၤ, ပဒ်ဟးဖျိး ပဒ်လဲၣ်န့ၣ် ပလီၢ်ခံအိၣ်ထဲတၢ်ခဲလီၤ. ပမ့ၢ်ဟးဖျိးကွၢ်ကဒါက့ၤန့ၣ် တဲဒၣ် တၢ်ဆါကညီၤပှၤအိၣ်လံ, မ့ၢ်ဧါ. ဆၢကတီၢ်ခဲအံၤ ကစၢ်ယ့ၣ်ၡူးခရံာ်အိၣ်ခိးနၤယၤလၢပကဟဲက့ၤပီၢ်ယၢ်လီၤက့ၤပသးလီၤ. နၤယၤလၢပမ့ၢ်တလဲၤဘၣ်လၢထူတလုၢ်ယွၤတၢ်, နၤယၤပမ့ၢ်တလဲၤဘၣ်လၢထူတလုၢ်ယွၤတၢ်န့ၣ်န့ၣ်, ဆၢကတီၢ်အိၣ်ဒံးလၢနၤယၤလၢပကပီၢ်ယၢ်လီၤက့ၤပသးလီၤ. အၤမ့ၣ်. အဃိသတးန့ၣ်, ဒ်သိးနၤယၤပဝဲဒၣ်သ့ၣ်တဖၣ် ပမ့ၢ်တၢ်ကပီၤ, ဒ်သိးနၤယၤပဝဲသ့ၣ်တဖၣ် ပမ့ၢ်အံသၣ်လၢအဟီန့ၣ်, ပကဘၣ်ကပီၤထီၣ် စဲးကပီၤထီၣ်အါထီၣ်ဒ်လဲၣ်, ပကဘၣ်စဲးဒိၣ်ထီၣ်အါထီၣ်ဒ်လဲၣ်, ပကဘၣ်ဟီအါထီၣ်ဒ်လဲၣ်န့ၣ်န့ၣ်, တၢ်တၢတမံၤ ပလိၣ်ဘၣ်မနုၤလဲၣ်န့ၣ်, ပလိၣ်ဘၣ်ကစၢ်ယွၤအကလုၢ်ကထါလီၤ. အၤမ့ၣ်. ပလိၣ်ဘၣ်ကစၢ်ယွၤကလုၢ်ကထါလီၤ. ယွၤကလုၢ်ကထါန့ၣ်မ့ၢ်မနုၤလဲၣ်. ဖးမ့ၢ်ကတၢၢ်, ယွၤကလုၢ်ကထါန့ၣ်မနုၤလဲၣ်. ပကွၢ်သကိးဝဲထါစံးထီၣ်ပတြၢၤ အဆၢဒိၣ် 119 အဆၢဖိ 105. နၤယၤပမ့မ့ၢ်ကစၢ်ယွၤအဖိမုၣ်ဖိခွါဒီး နၤယၤပမ့ၢ်တလဲၤ, ကစၢ်ယွၤကလုၢ်ကထါမ့ၢ်တအိၣ်လၢပတၢ်, ကစၢ်ယွၤကလုၢ်ကထါဒ်မ့ၢ်တၢ်ကပီၤမ့ၢ်တအိၣ်လၢပပူၤဘၣ်, ပမ့ၢ်တဖးကစၢ်ယွၤကလုၢ်ကထါဒီး ပလဲၤဆူတၢ်ကပီၤသ့ဧါ. No way. အမဲရကၤပှဲၤက့ၤဒီးတၢ်ခံလီၤ. နၤယၤပဟဲတုၤလၢကီၢ်တဘ့ၣ် ထံတဘ့ၣ်ကီၢ်တဘ့ၣ်န့ၣ် ဒ်သိးပကကဲထီၣ်တၢ်ကပီၤလီၤ. အၤမ့ၣ်. အၤမ့ၣ်. ခံထံၣ်တထံၣ်, နၣ်ရံၣ်လဲၤတလၢလံဧါ, သုဖိသၣ်မံခ့လံဧါ, အဝဲပျးထီၣ်ကသ့တၢ်ကီတဘ့ၣ်တၢ်ဆိၣ်ဂ့ၤ. ခံထံၣ်တထံၣ်, ပျဲနၤယၤဒ်သိးကစၢ်ယွၤဖိမုၣ်ဖိခွါဒ်သိးပကလဲၤထီၣ်, ပကကဲထီၣ်တၢ်ကပီၤအါထီၣ်, ဒ်သိးပကကဲထီၣ်တၢ်ကပီၤအါထီၣ် ဒ်သိးပက အံသၣ်ကဟီထီၣ်, ပကစဲးကပီၤအါထီၣ်ကန့ၢ်အဂီၢ်န့ၣ်န့ၣ် ခံထံၣ်တထံၣ်န့ၣ် နလိၣ်ဘၣ်, နဘၣ်ပျဲကစၢ်ယွၤအသးစီဆှံယွၤ အထံမူကျိယွၤလီၤလၢနပူၤလီၤ. တဲဘၣ်ပှၤလၢနဃၢၤန့ၣ် မံခ့တဂ့ၤ, တီၢ်ဖံဘၣ်ကိၣ်တစဲးဖိ, ဂ့ၤဆံတၢၢ်သ့အီၤ နကဘၣ်ပျဲကစၢ်ယွၤအဝဲ အထံမူကျိယွၤလီၤလၢနပူၤလီၤ. ဖဲန့ၣ်ပကကွၢ်ဝဲဒၣ်လၢယိၤဟၣ်အဆၢဒိၣ် 14 အဆၢဖိ 25 တုၤလၢ 26. ယိၤဟၣ် ယိၤဟၣ်အဆၢဒိၣ် 14 အဆၢဖိ 25 တုၤ 26. ပအိၣ်ဒီးသုအဖၢမုၢ်ဒီးယစံးဘၣ်တဲဘၣ်သု လၢတၢ်န့ၣ်တဖၣ်လံလီၤ. ဘၣ်ဆၣ်ဒီးပှၤမၤစၢၤတၢ်သးစီဆှံ လၢပၢ်မၢလီၤအီၤလၢယမံၤန့ၣ် အဝဲဒၣ်ကသိၣ်လိသု လၢတၢ်ခဲလၢာ်ဒီးကဒုးသ့ၣ်နီၣ်ထီၣ်က့ၤသု လၢတၢ်လၢယစံးဘၣ်တဲဘၣ်သုခဲလၢာ်လီၤ. ကစၢ်ယွၤပျဲလီၤဝဲဒၣ်, ယွၤကပျဲလီၤမတၤတဂၤလဲၣ်, ကစၢ်ယ့ၣ်ၡူးခရံာ်တဲဒၣ်, ပှၤမၤစၢၤတၢ်မနုၤလဲၣ်, ပှၤမၤစၢၤတၢ်သးစီဆှံလီၤ. ဒီပုၢ်ဝဲၢ် ဒ်သိးနၤယၤ ပကစဲးမူထီၣ်အါထီၣ် ဒ်သိးနၤယၤ ပမ့ၣ်အူကကဲအါထီၣ်အဂီၢ်န့ၣ်န့ၣ် ပလိၣ်ဘၣ်ယွၤအသးစီဆှံလီၤ. အၤမ့ၣ်. ယွၤသးစီဆှံမ့ၢ်ပှၤလၢမၤစၢၤတၢ် ယွၤအသးစီဆှံမ့ၢ်တအိၣ်ဘၣ်ဒီး ယစံးလီၤယသးဒ်အံၤလီၤ. ကစၢ်ယွၤအသးစီဆှံမ့ၢ်တအိၣ်လၢယဂီၢ်ဘၣ်ဒီး မ့ၢ်တအိၣ်လၢယပူၤဘၣ်ဒီး ယစံးကတိၤကစၢ်အကလုၢ်ကထါန့ၣ် စံးကတိၤတဘၣ်ဘၣ်. ပကတဲကစၢ်အကလုၢ်ကထါလၢပှၤဂၤ ပကအုၣ်ပသးလၢပှၤဂၤန့ၣ် ပအုၣ်တသ့ဘၣ်. ပလိၣ်ဘၣ်ယွၤအသးစီဆှံလီၤ. တၢ်ခံးတံၢ်တံၢ်န့ၣ် ပျဲယွၤအသးစီဆှံထံမူယွၤလီၤလၢနပူၤတက့ၢ်. လူၤကၣ်အဆၢဒိၣ် 12 အဆၢဖိ 12. လူၤကၣ်အဆၢဒိၣ် 12 အဆၢဖိ 12, အဂ့ၢ်ဒ်အံၤ, သုဂ့ၢ်ကတိၤတၢ်ဒ်လဲၣ်ဒ်လဲၣ်န့ၣ် သးစီဆှံကဒုးနဲၣ်သုတဘျီဃီဖဲန့ၣ်လီၤ. နၤယၤပမ့ၢ်ကစၢ်ယွၤဖိမုၣ်ဖိခွါ ဒ်သိးပှၤကထံၣ်က့ၤကစၢ်ယွၤအလၤကပီၤလၢနၤယၤအပူၤ, ဒ်သိးပှၤကနၢ်ဟူယွၤအတၢ်သးခုကစီၣ်ဒီး ဒ်သိးပကလဲၤတဲပှၤကညီတၢ်သးခုကစီၣ်ကညီအဂီၢ်န့ၣ် ပလိၣ်ဘၣ်မနုၤလဲၣ်. ယွၤအသးစီဆှံ, တဲဒၣ်ယွၤအသးစီဆှံကဒုးစံးဘျုးကတိၤပှၤ. အၤမ့ၣ်. တၢ်လွံၢ်ထံၣ်တထံၣ်, တၢ်သၢထံၣ်တထံၣ်, နပျဲယွၤသးစီဆှံနုာ်လီၤလၢနပူၤမ့ၢ်ဂ့ၤဒီး နကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသး. နၤယၤပလဲၤတ့ၢ်ကျဲလၢအကမူၤကပၤအပူၤ, ဘၣ်ဆၣ်န့ၣ် ပမ့ၢ်ကွၢ် ပမ့ၢ်ပီၢ်ယၢ်လီၤက့ၤသးန့ၣ်ဘၣ်လဲၣ်, တၢ်ပျၢ်ပှၤ, တၢ်ပျၢ်ပှၤ, တၢ်ပျၢ်ပတၢ်ကမၣ်, တၢ်ပျၢ်ပတၢ်ဒဲးဘး, မံခ့လၢာ်လံ. တၢ်ပျၢ်ပှၤ, ပမ့ၢ်ပီၢ်ယၢ်လီၤသးဆၢကတီၢ်ခဲကနံၣ်န့ၣ် တၢ်ပျၢ်ပှၤ, ပျၢ်. ဒ်န့ၣ်အသိးန့ၣ် ပကွၢ်ဒၣ်ဖဲလဲၣ်န့ၣ် မၤတၢ်အဆၢဒိၣ် 3 အဆၢဖိ 14. မၤတၢ်အဆၢဒိၣ် 3 အဆၢဖိ 14. မၤတၢ်အဆၢဒိၣ် 3 အဆၢဖိ 14 တဲဒၣ်ဒ် ဒီးသုသမၢတၢ်စီတၢ်ဆှံ, ဒီးတၢ်တီတၢ်လိၤတဂၤန့ၣ်, ဒီးသုဃ့လၢတၢ်ကဟ့ၣ်သုလၢ ပှၤမၤသံပှၤကညီတဂၤလီၤ. သုမ့ၢ်သမၢန့ၢ်ဘၣ်လဲၣ်, တဲဒၣ်ဒ်လဲၣ်. သုမ့ၢ်သမၢန့ၢ်ဘၣ်လဲၣ်. Hello, သုမ့ၢ်သမၢန့ၢ်ဘၣ်လဲၣ်. သုမ့ၢ်သမၢတၢ်စီတၢ်ဆှံတဂၤဒီးဘၣ်လဲၣ်. တဲဒၣ်ဒ်အံၤ, 14 န့ၣ်တဲဒၣ်, ဒီးသုသမၢတၢ်စီတၢ်ဆှံဒီးတၢ်တီတၢ်လိၤတဂၤန့ၣ်, ဒီးသုဃ့လၢတၢ်ကဟ့ၣ်သုလၢ ပှၤမၤသံပှၤကညီတဂၤလီၤ. ဒ်န့ၣ်အသိးန့ၣ် ဒ်နၢ်ပၢၢ်အသိးဒီပုၢ်ဝဲၢ်, နလိၣ်ဘၣ်ကစၢ်ယွၤအသးစီဆှံလၢနပူၤလီၤ. တၢ်စီတၢ်ဆှံမ့ၢ်တအိၣ်လၢနပူၤဘၣ်ဒီး, နလဲၤနုာ်ဆူမူခိၣ်ဘီမုၢ်နံၤဧါ. နမ့မ့ၢ်ပှၤဘၣ်အၢဘၣ်သီဒီတဂၤ နလဲၤနုာ်ဆူမူခိၣ်ဘီမုၢ်နံၤဧါ. န့ၣ်ဧါ. ယွၤန့ၣ်မ့ၢ်မနုၤလဲၣ်, တၢ်စီတၢ်ဆှံအကစၢ်လီၤ. တဲဝဲခံ, ယွၤန့ၣ်မ့ၢ်တၢ်စီတၢ်ဆှံအကစၢ်. ဝံယၡါယၤအဆၢဒိၣ် 52, အဆၢဒိၣ် 59 အဆၢဖိ 2. ဝံယၡါယၤ 59, ဝံယၡါယၤအဆၢဒိၣ် 59 အ ဆၢဖိ 2 တဲဒ်လဲၣ်, မ့မ့ၢ်သုတၢ်အၢတဖၣ်မၤလီၤဖးသုလၢသုကစၢ်ဒီး သုတၢ်ဒဲးဘး ဒုးအိၣ်တဒၢအမဲာ်လၢသုလၢအတၢ်နၢ်ဟူဘၣ်တၢ်ဘၣ်လီၤ. ဒ်န့ၣ်အသိးန့ၣ် သုတၢ်သရူးတၢ်ကမၣ်န့ၣ်ဘၣ်လဲၣ်. သုတၢ်ဒဲးဘးန့ၣ်ဘၣ်လဲၣ်. သုတၢ်အၢတဖၣ်မၤလီၤဖးသုန့ၣ်မတၤတဂၤလဲၣ်. ပကစၢ်ယွၤလီၤ. ဒ်န့ၣ်အသိးန့ၣ် နၤယၤဧၢ ပမ့ၢ်မၤဘၣ်လၢတၢ်အၢတၢ်သီတဖၣ်န့ၣ် ပသုးဘူးသးဒီးကစၢ်ယွၤန့ၣ်ဧါ, ပကဘၣ်အိၣ်ဒီးတၢ်ပီၢ်ယၢ်လီၤသး. အၤမ့ၣ်. အၤမ့ၣ်. ပကဘၣ်အိၣ်ဒီးတၢ်ပီၢ်ယၢ်လီၤသးလီၤ. ပကဘၣ်ဃးကဒါက့ၤပသးဆူကစၢ်ယွၤအအိၣ်လီၤ. ပဒ့ဟးဖျိး ပဒ့လဲၤပလီၢ်ခံအိၣ်ထဲတၢ်ခဲလီၤ. ပမ့ၢ်ဟးဖျိးကွၢ်ကဒါက့ၤန့ၣ် တၢ်သးကညီၤလၢပဂီၢ်အိၣ်ဒံးလီၤ. ကဲတၢ်လုၢ်ထံၣ်တထံၣ်, ဒ်သိးနၤယၤပကအိၣ်မူ စဲအိၣ်မူကဲထီၣ်တၢ်ကပီၤအဂီၢ်တဘိယူၢ်ဃီန့ၣ် ပကဘၣ်မၤဒ်လဲၣ်န့ၣ် ပကဘၣ်အိၣ်ဒီးတၢ်ထုကဖၣ်န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, နၤယၤပမ့ၢ်တအိၣ်ဒီးတၢ်ထုကဖၣ်ဘၣ်ဒီး, နၤယၤပမ့ၢ်တဃ့ဘါထုကဖၣ်ဒီး ပတၢ်အိၣ်မူန့ၣ် ပမၤတၢ်သ့နီတမံၤဘၣ်. ပကျဲဒၣ်ယၤတကပီၤဘၣ်, ပကျဲဒၣ်ယၤတလိၣ်ဘၣ်. နပကဘၣ်အိၣ်ဒီးကစၢ်ယွၤကလုၢ်ကထါဒီး ပကဘၣ်အိၣ်ဒီးတၢ်ထုကဖၣ်တဘိယူၢ်ဃီလီၤ. ဝံယံးရမံယၤ ဆၢဒိၣ် 33 ဆၢဖိ 3, ဝံယံးရမံယၤ ဆၢဒိၣ် 33 ဆၢဖိ 3. ဝံယံးရမံယၤ ဆၢဒိၣ် 33 ဆၢဖိ 3 တဲဒၣ်, ကိးထါယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ်လီၤ, လၢနတသ့ၣ်ညါဘၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, နၤယၤလၢပ, နၤယၤတဘျီဃီလၢပမၤကစၢ်ယွၤတၢ်ဖံးတၢ်မၤန့ၣ် ပဘၣ်ဃ့ဘါထုကဖၣ်တဘိယူၢ်ဃီ, ပကဘၣ်ကိးထီၣ်ဝဲကစၢ်ယွၤတဘိယူၢ်ဃီလီၤ. ပမၤလၢပဂံၢ်ပဘါဒၣ်ဝဲတသ့ဘၣ်, ပလိၣ်ဘၣ်ကစၢ်ယွၤအစိကမီၤ ကမၤနၢၤလၢပပူၤ, ပလိၣ်ဘၣ်ကစၢ်ယွၤအသးစီဆှံလၢကဒုးစံးဒုးကတိၤဘၣ်, ပလိၣ်ဘၣ်ကစၢ်ယွၤလၢကဒုးပျးတၢ်လီၤလးသ့ၣ်တဖၣ်န့ၣ်လီၤ. ယအဲၣ်ဒိးမၤကတၢၢ်န့ၣ် ယဲၢ်ထံၣ်တထံၣ်န့ၣ် ပကဘၣ်ကဲထီၣ်ပှၤဒ်လဲၣ်န့ၣ် ပကဘၣ်မ့ၢ်ပှၤလၢပှၤအုၣ်အသး, ပကဘၣ်အုၣ်ပသးလၢပဒီပုၢ်ဝဲၢ်သ့ၣ်တဖၣ်လၢတထံၣ်န့ၢ်ခရံာ်န့ၢ်သ့ၣ်တဖၣ်, ပကဘၣ်တဲအီၤလၢကစၢ်ယွၤကလုၢ်ကထါသ့ၣ်တဖၣ်, ပကဘၣ်တဲပှၤဂၤလၢခရံာ်အဂ့ၢ်. ဘၣ်မနုၤအဃိပကဘၣ်တဲပှၤဂၤလၢခရံာ်အဂ့ၢ်လဲၣ်. ပတၢ်အိၣ်မူပူၤကစၢ်ယွၤဒ်သိးဒီးပှၤအါဂၤကထံၣ်န့ၢ်က့ၤခရံာ်အသိးန့ၣ် ပကဘၣ်တဲပှၤလၢခရံာ်အဂ့ၢ်လီၤ. တၢ်လီၢ်သရိာ်စိမိတၢ်လီၢ်ဖဲအံၤန့ၣ် တၢ်လီၢ်လၢတၢ်လီၢ်မနုၤလဲၣ်. ကစၢ်ကလုၢ်ကထါအိၣ်ဝဲအလီၢ်မ့ၢ်ဧါ. ဒီးနဟဲဖဲအံၤန့ၣ် နကဘၣ်တဲမတၤဒ်အဂ့ၢ်လဲၣ်, နကဘၣ်တဲကစၢ်ယွၤကလုၢ်ကထါအဂ့ၢ်မ့ၢ်ဧါ. ဘၣ်ဆၣ်န့ၣ် ယဟ့ၣ်သုတၢ်အဒိတခါ, နၤယၤပတၢ်အိၣ်မူဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပလုၢ်ပလၢ်အိၣ်ဝဲဒၣ်ဒ်အံၤ, ဒ်ပမ့ၢ်ပှၤကညီဖိ ပတတဲလၢကလုာ်ဂၤဒံးဘၣ်, ပမ့ၢ်ကညီဖိအသိးဒ်အံၤ, ပမ့ၢ်လဲၤတုၤလၢသရိာ်စိမိပူၤလံန့ၣ် ပခိၣ်နူာ်အိၣ်လၢသရိာ်စိမိပူၤဧါ. တနီၤနီၤဟဲကၠီၣ်ဒီးသးမိၢ်တဂၤ ဘိၣ်ဂၤဘိၣ်ဂၤဘိၣ် ဆ့ၣ်နီၤတဲသကိးဝဲဂ့ၢ်အ့ၣ်သကိးဝဲ တဘျုးသဲးသးဃဲဃဲ, အိၣ်ဧါဒ်န့ၣ်, အိၣ်ဧါ. တနီၤနီၤဟဲတုၤလၢသရိာ်ပူၤလံန့ၣ် အခိၣ်နူာ်ဆၢအီၤဖဲလဲၣ်, လၢယဟံၣ်န့ၣ် မ့ၢ်ယကးထီၣ်ဘၣ်စၢၤဝဲတၢ်ညၣ်ဃ့တခါန့ၣ် အူဝဲလၢာ်လံဧါ. မ့ၢ်ယပ့ၤဘၣ်မုၢ်ယၤ မ့ၢ်ယပ့ၤဘၣ်ဖးဆါယၤ, တဘျီဃီန့ၣ်ဖဲလဲၣ်, အသးန့ၣ်ဆၢအီၤဖဲန့ၣ်ဒံးဧါ, အသးန့ၣ်ဆၢအီၤလၢကစၢ်ကလုၢ်ကထါန့ၣ်ဧါ. ဟါ, တၢ်အိၣ်ဖှိၣ်သရၣ်ဟ့ၣ်ဂံၢ်ဘါမ့ၢ် သရၣ်ဟ့ၣ်ဂံၢ်ဘါမ့ၢ်, အဝဲ, အသးန့ၣ်ဆၢအီၤဖဲန့ၣ်ဧါ. ယဘါယွၤမ့ၢ်ဝံၤ ယကဘၣ်လဲၤလၢချၢညၣ်န့ၣ်, မ့ၢ်ဧါ, ယဘါယွၤမ့ၢ်ဝံၤ ယကဘၣ်လဲၤဟးလၢပီၣ်လဲၣ်နံၤခံလိနံၤန့ၣ်ဒၣ်. ဒီပုၢ်ဝဲၢ်, နသးမ့ၢ်အိၣ်ဒ်န့ၣ်ဒီးနၤန့ၣ် ပအိၣ်လၢဟံၣ်ပဆိကမိၣ်ဝဲသး, မ့ၢ်ဧါ. နဟဲလၢကစၢ်ယွၤကလုၢ်ကထါ နဟဲလၢယွၤတၢ်လုၢ်ဟံၣ်ဒ်သိးနကကနၣ်ကစၢ်ယွၤကလုၢ်ကထါလီၤ. အၤမ့ၣ်. ယွၤဃုထၢသု ယွၤမၤလီၤသု ယွၤဟ့ၣ်လီၤသုလၢသရိာ်စိမိလီၤ ဒီပုၢ်ဝဲၢ်. တနီၤနီၤဟဲတုၤလၢသရိာ်စိမိဒီးတဲအီၤပသ့ ပှၤဂ့ၤတဲဒၣ် သရိာ်မ့ၢ်ပျၢ်မးတဲ ပကစဲးတဲ ကမၣ်လံဒၣ်ဝဲ, ယဆိကမိၣ်သးတဲဝံၤလံဒီး သရိာ်မ့ၢ်ပျၢ်မး နကစဲးတဲဒီး တနီၤတဲဝဲဒၣ်ဒ်န့ၣ်. ဒ်န့ၣ်အသိးန့ၣ် ပကဲထီၣ်တၢ်ကပီၤသ့ဧါ ဒီပုၢ်ဝဲၢ်. ပကစၢ်ပာ်လၢခရံာ်အကျဲပစၢ်သ့ဧါ, တသ့ဘၣ်. ဒ်န့ၣ်အသိးန့ၣ်န့ၣ် ဒီပုၢ်ဝဲၢ်, ပဟဲဆူယွၤတၢ်လုၢ်ဟံၣ်န့ၣ်ဒီး, မ်ပဟဲဒီးတၢ်သးဆၢထၢၣ်လၢပကဒိကနၣ်ကစၢ်ကလုၢ်ကထါ, ပကတဲကစၢ်, ပကတဲပှၤအါဂၤလၢခရံာ်အဂ့ၢ်တက့ၢ်. အၤမ့ၣ်. ဒီးဖဲပကက့ၤဒၣ်ဖဲတၢ်ထုကဖၣ်တက့ၢ်. ယက့ၤလီၤလၢယိၤကီၢ်န့ၣ်န့ၣ်, မုၢ်ဂၤတဂၤထံကွၢ်ဒ် ဖိဒိၣ်ခွါဧၢ တဲဝဲဒၣ်, ပှၤတဲဒၣ် တၢ်ကစၢ်ကလုၢ်ကထါ တၢ်ဟဲကဒိကနၣ်လၢသရိာ်တမုာ်တဘီနၤဧၢ တဲဒၣ် တနွံတဘျီန့ၣ် လၢပှဲၤလၢဂီၢ်လံ. ယတသံကွၢ်ဃီလၢၤဘၣ် ယတဲအီၤ မုၢ်ဂၤနီၢ်မံၤတနံၤပှဲၤဘျီလဲၣ်. မုၢ်ဂၤနီၢ်မံၤတနံၤပှဲၤဘျီလဲၣ် ယသံကွၢ်တဘျီ. သးမ့ၢ်တနံၤသၢဘျီတနွံန့ၣ် ဒ်သးဂ့ၤတဘၣ်လၢၤဘၣ်. ဒ်န့ၣ်အသိးနနီၢ်မ့ၢ်တနံၤသၢဘျီဒီး ကစၢ်ကလုၢ်ကထါနမ့ၢ်တဒုးအီၣ်န့ၣ် နနီၢ်သးဂီၤဘၣ် နနီၢ်သးန့ၣ်ကမူဧါ. ပနီၢ်သးမ့ၢ်တမူဘၣ်န့ၣ်ဒီး ပတဲလိာ်သးယွၤအဖိသ့ဧါ. Hello, တဲလိာ်သးသ့ဧါ. ယွၤမ့ၢ်သူၣ်မ့ၢ်သးလီၤ. ပှၤလၢဘူၣ်ထီၣ်ဘါထီၣ်သ့ဘၣ်န့ၣ်ဘၣ်လဲၣ်. ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီလီၤ မ့ၢ်ဧါ. ဒ်န့ၣ်အသိးတနီၤနီၤနၤဧၢ ကစၢ်ယွၤဟ့ၣ်ပှၤ, ဒီပုၢ်ဝဲၢ် ကစၢ်ယွၤဟ့ၣ်ပှၤနၤယၤန့ၣ် ကစၢ်ယွၤဟ့ၣ်ပှၤတနံၤန့ၣ် 24 နၣ်ရံၣ်ပဝဲလီၤ မ့ၢ်ဧါ. အယွၤတဂၤယၤ တနီၤနီၤမၤတၢ်ဖံးတၢ်မၤလီၤဘှံးလီၤတီၤလီၤ ဘၣ်ဆၣ်သနာ်က့ဟ့ၣ်တၢ်ဆၢကတီၢ်လၢဃ့ဘါထုကဖၣ်ခဲ. မ့မ့ၢ်ပှၤလၢအိၣ်ဟံၣ်ဒီးကွၢ် iPhone, ကွၢ် iPhone သ့ၣ်တဖၣ်န့ၣ်မး, ကွၢ် phone သ့ၣ်တဖၣ်န့ၣ်မး ဟ့ၣ်ကစၢ်တနံၤဧါ. သရၣ်ဧၢ သးမၤကဒံမၤကဒါလၢဒၣ်ဒ် သးဆိကမိၣ်သး သးတိာ်ပာ်လၢသးကဘါထုကဖၣ်တၢ်, သးက့ၤတုၤလၢသးလီၢ်မံခိၣ် သးကၠီၣ်ဒီးသးမဲာ်ဘံၣ်တနံၣ်လၢၤတဲဝဲဒၣ်, သးကွဲးလီၤလၢလံာ်အပူၤန့ၣ်တဲဒၣ် လၢသးကျးလၢသးလီၢ်မံခိၣ်န့ၣ်တဲဒၣ်, ကစၢ်ယွၤထံၣ်တၢ်ခဲလၢာ်လီၤ. ဟ့ၣ်ကမၣ်အံၤဒၣ်ဝဲ မ့ၢ်ဒီပုၢ်ဝဲၢ် ကစၢ်ယွၤထံၣ်တၢ်ခဲလၢာ်လီၤ. ဘၣ်ဆၣ်သနာ်က့ဒီး နၤယၤလၢပမ့ၢ်ကစၢ်ယွၤဖိမုၣ်ဖိခွါန့ၣ် ပကဘၣ်စံးကတိၤဒီး ပပာ်လၢမူခိၣ်မ့ၢ်ဧါ. ပပာ်အိၣ်လၢတၢ်ခူသူၣ်မ့ၢ်ဧါ. ကစၢ်ယ့ၣ်ၡူးခရံာ်တဲဒၣ် က့ၤဒုးအီၤလၢနခါမူဒီးဘၣ်လဲၣ်. လဲၤဒုးအီၤလၢခါမူဒီးဘၣ်လဲၣ်, ပ့းတံၣ်ပဲတြီမ့ၢ်ဧါ. ဒီးကတိၤတၢ်မတၤတဂၤလဲၣ်. နပာ်အိၣ်လၢတၢ်ခူသူၣ်မ့ၢ်ဧါ. ဒ်န့ၣ်အသိးန့ၣ် ဒီပုၢ်ဝဲၢ် နၤယၤပဝဲဒၣ်သ့ၣ်တဖၣ် ကျးလီၤလံာ်ဘၣ်ဒၣ်ဘၣ်ဒၣ်လၢဂီၤဘၣ်ဒိလိၤ, အထိၣ်အံၤသ့ဒၣ်ဝဲန့ၣ် ကျးလီၤလံာ်ဘၣ်ဒၣ်ဘၣ်ဒၣ်ဘၣ်ဒၣ်. နကွၢ်တၢ်အိၣ်မူ နကွၢ်ခိရံယါ ကါခိရံယါ ဟီၣ်ဒီးဟီၣ်ပိာ်အခံ နဟီၣ်ကဲဒီနံၣ်ကျၢၤဒီး နကကွၢ်ဒီးလၢကစၢ်ဒုးတၢ်န့ၣ် ကဃ့ဘါထုကဖၣ် ကၠီက့ၤမဲာ်ဘံၣ်တန့ၢ်လၢၤ. ပမ့ၢ်စဲးမၤဒ်န့ၣ်ဒ်န့ၣ်ဒ်န့ၣ် အါထီၣ်ဒ်ပတၢ်အိၣ်မူပူၤကလီၤဂာ်ဒ်သိးဒီး တၢ်လၤမုၢ်ပိာ်မုၣ်ယဲၢ်ဂၤလၢအဝဲယဲၢ်ဂၤလၢအသိတပာ်ဘၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ဃ့ဘါထုကဖၣ် ပမ့ၢ်တဲဒၣ်ကစၢ်ယွၤတနံၤတနံၤန့ၣ်လဲၣ်, ဒ်န့ၣ်အသိးယဲဒၣ်ဟ့ၣ်လီၤဒီးတၢ်မ့ၣ်အူတပူၤန့ၣ်န့ၣ် မ့ၣ်အူကဲဒိၣ်ဒိၣ်ဧါန့ၣ်န့ၣ် နသ့ၣ်မုၢ်နမ့ၢ်တစဲးပာ်လီၤဘၣ်ကဲန့ၣ်ဧါ. န့ၣ်ဧါ, အတန့ၢ်ဘၣ်. ဒ်န့ၣ်အသိးနလိၣ်ဘၣ်သ့ၣ်မုၢ်အါထီၣ်အါထီၣ် ဒ်သ့ၣ်မုၢ်ပဒိလီၤလၢကစၢ်ယ့ၣ်ၡူးခရံာ် ဒီးကစၢ်ယွၤအကလုၢ်ကထါန့ၣ်လီၤ. ဒ်သိးနမ့ၣ်အူကကဲဒိၣ်အဂီၢ်န့ၣ် နလိၣ်ဘၣ်သ့ၣ်မုၢ်လီၤ. နလိၣ်ဘၣ်ကစၢ်ယွၤကလုၢ်ကထါလီၤ. ဒ်န့ၣ်အသိးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, မ်ပကစဲးအိၣ်မူ, မ်ပဒိကနၣ်ကစၢ်ယွၤကလုၢ်ကထါအါထီၣ်, ဒ်သိးပတလဲၤဆူတၢ်ခံးအကျဲတဂ့ၤ. မ်ပကပျဲယွၤအသးစီဆှံပၢတၢ်လၢပတၢ်အိၣ်မူပူၤတက့ၢ်. မ်ပကဖှီၣ်ယာ်လီၤက့ၤပသးဒီးဃ့တၢ်ဆူကစၢ်အအိၣ်တက့ၢ်. မ်ပကအိၣ်ဒီးတၢ်ထုကဖၣ်တဘိယူၢ်ဃီတဂ့ၤ. ကျးလီၤလံာ်ဘၣ်ဒၣ်ဘၣ်ဒၣ်လၢသုလီၢ်မံခိၣ်, ကစၢ်ယွၤထံၣ်တၢ် သနာ်က့ကစၢ်ထံၣ်သုသးဒီပုၢ်ဝဲၢ်. အၤမ့ၣ်. ဒ်န့ၣ်အသိးန့ၣ်န့ၣ် မ်ပအုၣ်ပသးဒီးတဲပှၤဂၤလၢခရံာ်အဂ့ၢ်တက့ၢ်. ဟါလ့လူယၤ. အၤမ့ၣ်. ကစၢ်ယွၤဂ့ၤဝဲလီၤဒီပုၢ်ဝဲၢ်. ကစၢ်ယွၤပာ်လီၤဝဲဖဲ ဒ်သိးပကဟဲကဲထီၣ်တၢ်ကပီၤ, ဒ်သိးဒီးပှၤအမဲရကၤဖိသ့ၣ်တဖၣ်ကထံၣ်န့ၢ်က့ၤကစၢ်ယ့ၣ်ၡူးခရံာ်လီၤ. အၤမ့ၣ်. ပှၤအမဲရကၤဖိလဲၤလီၤလၢပထံပကီၢ်, လဲၤတဲကစၢ်ယွၤကလုၢ်ကထါ ပှၤဝါဖိသ့ၣ်တဖၣ်, ဒီးပှၤအါဂၤ တနီၤစူၢ်က့ၤနာ်က့ၤခရံာ်လီၤ. ခဲအံၤကစၢ်ယွၤဟဲကိးပှၤတုၤလၢကီၢ်သၢဘ့ၣ်တဘ့ၣ်, ဒ်သိးပကကဲထီၣ်မနုၤလဲၣ်, ဒ်သိးပကကဲထီၣ်တၢ်ကပီၤ ဒီးပှၤဝါဖိသ့ၣ်တဖၣ်, ပှၤသူဖိသ့ၣ်တဖၣ်, ပှၤအါဂၤဖိသ့ၣ်တဖၣ်န့ၣ် ကထံၣ်န့ၢ်က့ၤကစၢ်ယ့ၣ်ၡူးခရံာ်လီၤ. အၤမ့ၣ်. ဒ်န့ၣ်ယအဲၣ်ဒိးအုၣ်ပၠးသုအထါလီၢ်ခံကတၢၢ်တဖျၢၣ် ဒ်လဲၣ်. ပကအုၣ်ပၠးသုထါလီၢ်ခံကတၢၢ်တဖျၢၣ်န့ၣ် တဲဒၣ်ဒ်လဲၣ်. နမ့ၢ်စးထံစးဒီးယွၤလၢဒၣ်, နမ့ၢ်စးကီၢ်စးဒီးယွၤ, နမ့ၢ်လဲၤတုၤဒီးတကး သ့ၣ်ဃ့ဖီကၠီၤဝါဃးဝါ, ကဲမနၤနၤပယိၤစု, ပမိၢ်ပပၢ်ဂ့ၤဘၣ်. နမ့ၢ်စးထံစးဒီးယွၤ, နမ့ၢ်စးကီၢ်စးဒီးယွၤ, နမ့ၢ်လဲၤတုၤဒီးတကး သ့ၣ်ဃ့ဖီကၠီၤဝါဃးဝါ. နပတဂၤယိၤစုမ့ၢ်နပ, ပမိၢ်ပပၢ်ဖံဖုသ့ၣ်တဖၣ် ဖိသၣ်ဒ်တလိၣ်ကၢ်လၢၤဘၣ်. ဒ်လီၤ နတၢ်အိၣ်မူပူၤ နမ့ၢ်လဲၤတၢ်လၢကစၢ်ယွၤကလုၢ်ကထါ, နမ့ၢ်လဲၤတၢ်လၢကစၢ်ယွၤကပိာ်ယဃိ, နကလဲၤဖဲလဲၣ်နကလဲၤ, တုၤလၢနမ့ၢ်တိၢ်ဒီးတကးကဲဘၣ် ပှၤတဲပၠးသုဒီးတကးအိၣ်ဘျီဘျီယၤ, ဒီးတကးပူၤန့ၣ် ပှၤတဲပၠးသုဘျီယၤ. ကဲယိၤစုပှၤသးစၢ်သ့ၣ်တဖၣ် နဟူဒီးတကးပူၤ, ပှၤတဲပၠးသုအိၣ်ယၤ ယိၤစု ကဲပတကး ပတကးဒံးလၢပှၤသးစၢ်ဖံဖံသ့ၣ်တဖၣ်, ပကးဖံမုၢ်ဂၤသ့ၣ်တဖၣ် တၢ်လၢဒီးတကးနထံၣ်အီၤဘျီယၤဖံ, နထံၣ်အီၤဘျီယၤ, ပှၤတဲနၤတဂၤန့ၣ်မ့ၢ် ပှၤထံၣ်, ပှၤတဲနၤတဂၤန့ၣ်မ့ၢ်, ပှၤလၢအတဲနၤတဂၤမ့ၢ်ထံၣ်ဘၣ်ဝဲပျီယၤ, ထံၣ်ဘၣ်ဝဲဒၣ်ဘၣ်. ဒ်န့ၣ်အသိးဒီးတကးပအဲၣ်ဒိးတဲဒၣ် ပဟဲဒီးဟ့ၣ်တၢ်ဒိဒ်လီၤ. နမ့ၢ်စးထံစးဒီးယွၤ, နမ့ၢ်စးကီၢ်စးဒီးယွၤ, နမ့ၢ်လဲၤတုၤဒီးတကးဒဲးဒၣ်, နတၢ်အိၣ်မူပူၤ နမ့ၢ်လဲၤတၢ်ဒီးကစၢ်ယွၤ, နမ့ၢ်လဲၤတိၢ်နီၣ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကီတၢ်ခဲ တၢ်ဆူးတၢ်ဆါထဲလဲၣ်ထဲလဲၣ်ဘၣ်ဆၣ်သနာ်က့ ယွၤမၤဘျါက့ၤနၤသ့လီၤ. အၤမ့ၣ်. ယွၤမၤစၢၤနၤသ့လီၤ. အၤမ့ၣ်. ယွၤမ့ၢ်ပှၤလၢအတ့လီၤနၤဒီး ယွၤမ့ၢ်ပှၤလၢအဖံးသ့နၤလၢနဂီၢ်လီၤ. ဟါလ့လူယၤ. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါသကိးသုဒ်အံၤလီၤ. လဲၤတၢ်ဒီးကစၢ်ယွၤ, ဃုကစၢ်ယွၤ, လဲၤတၢ်ဒီးကစၢ်ယွၤ, တၢ်ကီတၢ်ခဲမ့ၢ်တုၤသုထဲလဲၣ်ထဲလဲၣ်ဘၣ်ဆၣ်သနာ်က့ အိၣ်ဂၢၢ်ဆိးပသ့ၣ်ညါလၢယွၤမ့ၢ်နကစၢ်, ဒီးအဝဲကမၤစၢၤနၤလီၤ. တဲဒၣ်သ့ၣ်ဃ့ဖီကၠီၤဝါဃးဝါ, တၢ်လၢသ့ၣ်ဃ့န့ၣ်အဖီသ့ဒံးဧါ, သ့ဧါ. တၢ်လၢကၠီၤဝါဃးန့ၣ် အဝါမဲာ်သူလီၤ. အဝါထီၣ်သ့ဒံးဧါ. ဘၣ်ဆၣ်သနာ်က့ နၤယၤ မ့မ့ၢ်နၤထူနၤယွၤန့ၣ်တဲဒၣ်, သ့ၣ်ဃ့နကဖီထီၣ်, ကၠီၤဝါဃးနကဝါထီၣ်လီၤ. အၤမ့ၣ်. လဲၤတၢ်ဒီးကစၢ်ယွၤ, မုၢ်လၢ်တၢ်လၢယွၤအအိၣ်, သန့ၤသးဒီးယွၤတဘိယူၢ်ဃီန့ၣ်တက့ၢ်. ပတၢ်အိၣ်မူကဒိၣ်ထီၣ်ကထီထီၣ်, ပကကဲထီၣ်တၢ်ကပီၤအါထီၣ်န့ၣ်တက့ၢ်. အၤမ့ၣ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤဝဲဒၣ်ကိးဒံကိးဂၤဒဲးန့ၣ်တက့ၢ်. ယက ဒ်သရၣ်တဲဝဲဒၣ်မ့ၢ်လံ, ယကအဲၣ်ဒိးပျးသုဝဲ slide show တခါ. မ့ၢ်တနံၤယက့ၤဝဲဒၣ်လၢယိၤကီၢ်, 2022 လၢလါ September 19 သီ, ယက့ၤလၢယိၤကီၢ်. ယကနၣ်ထံဒီးဖဲမ့ၢ်ဆိကမိၣ်တၢ်မ့ၢ် ကီၢ်လၢ်တဲအသီ ဟီမတၤဒုတဲအသီလၢယကနၣ်ထံပဒုး, မ့ၢ်ပအဲၣ်ဒိးပျးသုဝဲ slide show တခါ. ယက့ၤဝဲဒၣ်လၢယိၤကီၢ် ယက့ၤတၢ်သးခုကစီၣ်, ဒီးယက့ၤထံၣ်ဘၣ်တၢ်အါမံၤအါမံၤ, တၢ်လၢမၤသပူၤယသး, တၢ်လၢဒုးလီၤယမဲာ်ထံအိၣ်အါမံၤလီၤ. နပ့ၤလၢအဝဲ တန့ၢ်ဧါ, တၢ်တဘ့ၣ်ဒ် ကစ့ပၠးဒ်ကလီၤမးနီၤ. တၢ်ဂီၤတဘ့ၣ်ဟၢမး ယကစ့ပၠးဒ်, ဒီးယကွဲမုာ်ဘၣ်စ့ၢ်ကီးသုကိးနံၤကိးဂၤဒဲးလီၤ. လါ 2024, လါ December မ့ၢ် January February ဖဲန့ၣ် ယကွဲမုာ်ဘၣ်သု သုက့ၤမ့ၢ်သ့မ့ၢ်နီၤ, သုက့ၤသကိး လၢထီၣ်ဆညါ လၢမဲၢ်တရံး အိၣ်ဝဲဒၣ်စ့ၢ်ကီးဒီး ယနီၢ်ကစၢ်ဒၣ်ဝဲ ယဆိကမိၣ်အသးလၢ ယဆိကမိၣ်ဆံးလီၤယသးတဘျီအံၤနီၤ, ဆိကမိၣ်သးမ့ၢ်လၢခံတဂ့ၤခီတဂ့ၤ ဘီဖျါယဲ အဝဲကစၢ်ယွၤတဃုထၢဒီးနီတဂၤဘၣ် ကဘၣ်အိၣ်ဒံးအစီၤပီလူၤ တဲတဘၣ်ဘၣ်. သနာ်က့ဒီးကစၢ်ယွၤတဲ မ့ၢ်ပှၤသးပှၢ်တဲဒၣ် ကပၢၤအိၣ်န့ၣ် ခိၣ်ကျးအိၣ်လီၤတဲဝဲ, ခိၣ်တၢ်စံးဘျုးကစၢ်ယွၤတမံၤယဲနီၤ. ကစၢ်ယွၤ, အဝဲန့ၣ် ယက့ၤလီၤတၢ်သးခုကစီၣ်တၢတၢန့ၣ် ယအိၣ်ဝဲဒၣ်လၢ Chiang Mai, Chiang Mai ဖဲန့ၣ်ထံကျိတဘိန့ၣ်နီၤ မ့ၢ်ဒၣ်ဝဲပှၤကညီအိၣ်တက့ၢ်ဒီးယိၤအိၣ်တက့ၢ်, ပှၤကညီအိၣ်န့ၣ်တက့ၢ် အဝဲယိၤတက့ၢ်, ဝ့ၢ်တက့ၢ်ထီတက့ၢ်မ့ၢ်နီၤ. အဃိသတးန့ၣ် ယက့ၤလၢတၢ်လီၢ်ဝဲဒီးယထံၣ်ဘၣ်တၢ်အါမံၤအါမံၤလီၤ. ပရ့ဘၣ်အဝဲခိၣ်နၢ်သ့ၣ်တဖၣ် လၢအဝဲယိၤထံ အဝဲ KTA မ့ၢ်နီၤ, ဆီၣ်လၢမဲာ်ညါ န့ၣ်ဧါ, အဝဲန့ၣ်တၢ်သးခုကစီၣ်တၢတတီၤန့ၣ်, တၢ်သးခုကစီၣ်တၢတတီၤန့ၣ် ယလဲၤဝဲဒၣ်လၢ Chiang Mai, ကဲမတၤသ့ၣ်ညါသရၣ်ကိၢ်လီၤလးလဲၣ်, အသးဝဲဒၣ်ဃုကွၢ်ယသးမတၤသ့ၣ်ညါလဲၣ်, ယီၤကံ ပှၤလၢသ့ၣ်ညါနၢ်ဟူဘၣ်တၢ်သးဝံၣ်မ့ၢ်နီၤ တသ့ၣ်ညါကစၢ်ဘၣ် နယီၤကံ ဘၣ်ကၢ်န့ၣ်ဟီ, ပက့ၤမၤတၢ်သးခုကစီၣ်လၢအအိၣ်, ဒီးဖိသၣ်သ့ၣ်တဖၣ် မ့ၢ်အဲၣ်ထူအဲၣ်ယွၤ, ပက့ၤမၤတၢ်သးခုကစီၣ်ဝဲန့ၣ်, ခံဘ့ၣ်တဘ့ၣ် လၢသီတဘ့ၣ် အဝဲန့ၣ်ပာ်လးအူ လၢအဝဲကၠီၣ်တဲာ်ကညီ လၢအဝဲယိၤကီၢ်တကပၤနီၤ, အဝဲတမ့ၢ်ယပှၤသးစၢ်ဖိဒံးဘၣ်, ပကလဲၤဒီးဆူညါတတီၤ မ့ၢ် တၢ်လီၢ်တတီၤလၢယက့ၤမၤဝဲဒၣ်တၢ်မူထီၣ်ဂဲၤထီၣ်လၢအဝဲကိးဝဲဒၣ်မုၢ်အ့ပူၤ လၢယိၤကီၢ်တကပၤနီၤ, အဝဲန့ၣ်သရိာ်သ့ၣ်တဖၣ် အဖိသၣ်သ့ၣ်တဖၣ် ဘိဒီးဖိသ့ၣ်တဖၣ်န့ၣ် နနီၢ်တလုၢ်အီၤဒီပုၢ်ဝဲၢ်ဧၢ, နက့ၤကွၢ်လီၤဒီးတၢ် တနံၤနံၤဒီးပဲကသူထံ, ခံနံၤနံၤဒီးပဲကသူထံလီၤ. ပကွၢ်လီၤပသးမူပူၤ, ပဝဲဒၣ်ပဟဲတုၤဘၣ်လၢထံတဘ့ၣ်ကီၢ်တဘ့ၣ် ထံသးဒီးဟဲပကလုၢ်ဘၢကဝဲလၢာ်လံဝဲဒၣ်, ပသးပ့ၤနီၣ်မ့ၢ်ညါကထံဒီးအဝဲပဲကသူထံလံ. ဖဲန့ၣ်ပမၤဝဲဒၣ်တၢ်မူထီၣ်ထီၣ်ဒီး ပသ့ၣ်ညါဘၣ်ဝဲဒၣ်လၢ ပှၤလၢအနာ်ကစၢ်ယ့ၣ်ၡူးခရံာ်အိၣ်ထီၣ်ဝဲဒၣ် ပှၤသးစၢ်သ့ၣ်တဖၣ် ကစၢ်လုၢ်ထါသုးလီၤလၢသုသးကံၢ်ပူၤ လၢ တဘ့ၣ်ဃီနီၤ, ဖဲန့ၣ်ကနဲကၠိဖိလီၤန့ၣ် အိၣ်ဝဲဒၣ် 100 ဘျဲၣ်, အဝဲတၢ်အိၣ်ဖှိၣ်လၢ တၢ်အိၣ်ဖှိၣ်လၢယတၢ်အိၣ်ဖှိၣ်လၢအိၣ်ဝဲဒၣ်ကြၢးဟးလၢအိၣ်ဘူးဒီးယဟံၣ်န့ၣ်နီၤ အက့ၤလၢလီၢ်ခံကဲး မ့ၢ် အဝဲန့ၣ်န့ၣ် မ့ၢ်ဒၣ်အဝဲတၢ်အိၣ်ဖှိၣ် ပတၢ်အိၣ်ဖှိၣ် အမံၤလၢဆၣ်ပံၤလ့နီၤ, အဝဲပမၤတၢ်မၤလိခံသီတသီ ဖဲမုၢ်ဂ့ၤပူၤန့ၣ်, အဝဲဟဲဒုးပလဲၤထီၣ်ဝဲဒၣ်လၢ မဲဆီး ပှၤဘၣ်တၢ်မူထီၣ်ထီဒီးတံဆံးဒီး ပသရၣ်အမှံဒီး အဝဲပှၤကၠိဖိသ့ၣ်တဖၣ်လၢပလဲၤ အသုပြၢတၢ်န့ၣ်မ့ၢ်နီၤ ပလဲၤဒုးအီၣ်ဒုးအီသုတၢ် ပှၤသးစၢ်ဖိသ့ၣ်တဖၣ် ဖဲအံၤန့ၣ် ယအဲၣ်ဒိးတဲယၤဒ်တကဲးလီၤ. ပဖိဒိၣ်မုၣ်ဖိတဂၤန့ၣ် ပာ်လီၤလၢသုထူၣ်ပူၤ, အဝဲန့ၣ်န့ၣ် အလီၢ်တဲာ်လၢဟံၣ်ပူၤ, ဃီသးထီတဘိ, လီၤတဲာ်ဝဲဒၣ်ဒီးအပျိၢ်န့ၣ်န့ၣ် အဃံန့ၣ်န့ၣ် ဟဲက့ၤဆီၣ်ထီၣ်က့ၤသး, အချၢဃံအဃံဒီတဘိန့ၣ် ဟဲက့ၤဆီၣ်ထီၣ်အသးနါပှၢ်ဒ်အံၤ, ဘျီန့ၣ်န့ၣ် ပှၤကခွဲးခွဲးတသ့ဘၣ်, စုလီၢ်ဘျ့ခီၣ်လီၢ်ဘျ့လၢာ်လံ. အပျိၢ်တဘိန့ၣ်က့ၤလီၤ, က့ၤကကူဒုယဲၢ်လီၤ, ပကဘၣ်မၤဒ်လဲၣ်, ပဃ့ဘါထုကဖၣ်. ဒီးဖဲန့ၣ်န့ၣ် ပဃုနၤတၢ်မၤစၢၤလၢ အဝဲ အံၤနီၢ်ကစၢ်လၢပာ်လီၤတၢ်မၤစၢၤ, ပဃုနၤတၢ်မၤစၢၤန့ၢ်ဝဲဒၣ် စ့ယိၤတကရီဘျဲၣ်ဝဲနီၤ. အဝဲန့ၣ်ဖိဒိၣ်ခွါတဂၤန့ၣ် အခိၣ်သးခံတဖျၢၣ်န့ၣ် ခွဲးဝဲဒၣ်သၢဘျီ, အကီၢ်ယိၤဖိန့ၣ်ခွဲးဝဲဒၣ်သၢဘျီ, ဖိသၣ်တဂၤန့ၣ်ခွဲးသၢဘျီန့ၣ် အကမူဒံးဧါ, နအဝဲဒၣ်အိၣ်မူဒံးလီၤ. အဃိသတးန့ၣ်ဒီးပစံးဘျုးကစၢ်ယွၤ, ဒီးအမိၢ်တဲယၤ ဃ့ဘါထုကဖၣ်န့ၣ် သးဒ်သိးတၢ်မၤစၢၤကဟဲအံၤမး, ယတဲ တၢ်မၤစၢၤန့ၣ်ယတသ့ၣ်ညါဘၣ်, နယဃ့ဘါထုကဖၣ် ယဃ့ဘါထုကဖၣ်န့ၣ်, ဒီးအဝဲန့ၣ် ပှၤသးစၢ်လၢယကွၢ်ထွဲစ့ၢ်ကီးတဒူၣ်, အိၣ်ဝဲဒၣ်လၢအဝဲ လၢကၣ်စနဘူရံ လၢကစၢၢ်ခိၣ်သ့ၣ်တဖၣ်န့ၣ် အိၣ်လၢထးမဲကီၢ်သ့ၣ်တဖၣ်န့ၣ်, လၢတၢ်လုၢ်ခိၣ်သ့ၣ်တဖၣ်န့ၣ် ဖိသၣ်သ့ၣ်တဖၣ်အံၤ ခီၣ်ဖံးတၢ်န့ၣ် ဘၣ်ယီၢ်တံၢ်ဝဲဒၣ်လၢ စပြဲးပူလီၤ ဒုးကဲထီၣ်ဝဲဒၣ်, ဒုးကဲထီၣ်ခီၣ်ဖံးအပျံၤ, ခီၣ်ဖံးအပျံၤဒီးယီၢ်ဝဲဒၣ်လၢစပြဲးပူဖီခိၣ်လီၤ. တၢ်အိၣ်မူနးဒိၣ်မးလီၤ ဒီပုၢ်ဝဲၢ်ဧၢ, အဝဲပလဲၤတၢ်သးခုကစီၣ်လၢလီၢ်ကီၢ် ပလဲၤတၢ်သးခုကစီၣ်လၢလီၢ်ကီၢ်ဝံၤလံဝဲ, ပလဲၤလီၢ်ကီၢ် ပလဲၤတီၢ်စၢၤလိာ်ဒီး visa ပလဲၤတဲဘၣ်တၢ်သးခုကစီၣ်လံ. အဝဲအံၤန့ၣ် ပတုၤဝဲ, အဝဲအံၤန့ၣ် လၢမုၢ်ယုၢ်နီၤ, မုၢ်ယုၢ် အဝဲအံၤန့ၣ် အဝဲတၢ်အိၣ်ဖှိၣ်တဖုညါန့ၣ် မ့ၢ်ဝဲဒၣ်ဖးမီလီနီၤ, ဖးမီလီတၢ်အိၣ်ဖှိၣ်, ဖဲန့ၣ် အါတက့ၢ်လၢပှၤနးလံဖိသ့ၣ်တဖၣ်လၢအီမူၤဘှီးသး အါဒိၣ်မးနီၤ. နာ်က့ပက့ၤဒီးတဲတၢ်သးခုကစီၣ်ဖဲန့ၣ် ယန့ၢ်ဘၣ်တၢ်ခွဲးတၢ်ယာ်လၢပှၤ, အဝဲန့ၣ်သးစၢ်သ့ၣ်တဖၣ်န့ၣ် ဟဲဝဲဒၣ်လၢတၢ်လီၢ်အါပူၤအါမံၤလီၤ, အိၣ်လၢကျဲကပၤလီၤ, ပှၤဃုထၢဒီးပှၤကိးအီၤလီၤ. ဖဲန့ၣ်န့ၣ် ပလဲၤတဲတၢ်သးခုကစီၣ်နီၤ. အဝဲန့ၣ်ပာ်လၢအူကစၢၢ်ကျါ, အဝဲန့ၣ်ပက့ၤထံၣ်အသးဒီးသရၣ်စီဖိသီသဲးဒံးဘၣ်, ထံၣ်သးလၢကၠီတဲာ်ကညီန့ၣ်လီၤ. ပလဲၤဟးလိာ်ကွဲလၢအဝဲန့ၣ်, ကဲဟံးအီၤ အဝဲန့ၣ်န့ၣ် ဖဲအံၤနီၤ ယဖဲ ပတုၤဝဲ, ပဒီပုၢ်ဝဲၢ်ခံဂၤဖဲအံၤတၢ်မဲာ်ညါဖဲန့ၣ်, ဖဲယကပာ်ဖဲယဒ့ဖိခံဂၤဖဲန့ၣ်, မ့ၢ်ပှၤလၢပှၤတဲဒၣ်ပှၤအီပံၤ ပှၤအီညါဖီလၢ အဝဲဝၣ်ပျီပူၤန့ၣ် သုထံၣ်အီၤဘျီယၤ, သုထံၣ်အီၤဘျီယၤ တၢ်ဂီၤပူၤန့ၣ်မး, ပှၤအိၣ်လၢကစၢၢ်ခိၣ်ဘၣ်န့ၣ်မး သူဝဲဒၣ်လီၤ, အီဝဲဒၣ်လီၤ, နၢ်ပူၤဆူၣ်ဆူၣ်ဖးလဲၢ် ကိာ်ပူၤဆူၣ်ဆူၣ်သူတအံၤနၤအံၤတဲနၤ, အီတၢ်မုၢ်တၢ်ဘှီးလီၤ, ပလဲၤန့ၣ်တဲတၢ်သးခုကစီၣ် နၣ်ရံၣ် 2 ဆါ, ခိၣ်သးရံၣ်ဆါဘၣ်နၢၤလၢၤဘၣ်လီၤ, အသူဝဲဒၣ်လၢတၢ်မုာ်ဘၣ်လီၤ, ဖဲန့ၣ်ပတဲတၢ်သးခုကစီၣ်တယံာ်ဘၣ်ဒီး, အဝဲထီၣ်လံာ်စီဆှံကၠိ, သးဟဲအိၣ်တမုာ်ဘၣ်, သးကဟဲဒုးတၢ်, သးကဟဲဒုးမိၢ်, သးကဟဲဒုးဘံၣ်, သးကဟဲဒုးညါဘၣ်တဲဒၣ်, ဟဲတုၤဒီးအဝဲတၢ်မူဆီတလဲလၢပှၤပၢၤ, အၤမ့ၣ်, ကစၢ်ယွၤမၤတၢ်ဂ့ၤ အၤမ့ၣ်. ဖဲန့ၣ်ပလဲၤပစဲးလဲၤနီၤ, အဝဲဒၣ်ဖဲန့ၣ်အိၣ်ဝဲဒၣ်လၢမုၢ်ယုၢ်, ဒီးဖဲန့ၣ်က့ၤဒၣ် World Changer လၢနိၣ်ဘိနီၤ, လၢမုၢ်ယုၢ်ဖဲမဟါတနံၤ, လဲၤဒံး, အဝဲန့ၣ် World Changer အဆၢကတီၢ် အိၣ်ဝဲဒၣ်လၢနိၣ်ဘိ, အဝဲန့ၣ်ယတၢ်အိၣ်ဖှိၣ်, တၢ်လၢယမၤသကိးလၢယိၤကီၢ် လ လၢအမဲရကၤကီၢ်သုထံၣ်အကျိၤဘၣ်ဝဲ ပှၤအိၣ်လၢကါခံန့ၣ် ဒီးတၢ်ဘိၣ်တၢ်စၢၤဒီဒုၣ်ဒီထၢ ထံၣ်အီၤဘၣ်, အိၣ်လၢယိၤကီၢ်လီၤတၢ်ဘၣ် အဝဲန့ၣ်တၢ်သးခုကစီၣ်လၢမဲဆီး တၢ်မူနီၣ်ဂံၢ်လီၤ. အဝဲန့ၣ်မ့ၢ်ဒၣ်ဖိသၣ်သ့ၣ်တဖၣ်လၢပကွၢ်ထွဲသကိး ယၤဒီး အဝဲ မိၢ်ကၠံ ပကွၢ်တၢ်မိၢ်ကၠံ သရၣ်မုၣ်ထံဖီ အိၣ်ဒၣ်လၢဘဲကီၢ် ပကွၢ်ထွဲသကိးတၢ်အိၣ်ဖှိၣ်ဖိသ့ၣ်တဖၣ်အံၤ အဝဲဖိသၣ်ဖိ ဖိဒိၣ်ဖိသ့ၣ်တဖၣ်မ့ၢ်နီၤ. အဝဲန့ၣ်န့ၣ် ယသမူသကိးသ့ၣ်တဖၣ် လၢယဟးဒိၣ်ထီၣ်လၢယပူၤဃီလီၤ. ပှၤဖိပှၤမါအိၣ်လၢာ်လံ မ့မ့ၢ်ယၤန့ၣ် အဝဲစီၤပီလူးလီၤ. စံးထီၣ်ပတြၢၤကစၢ်ယွၤ စံးဘျုးကစၢ်ယွၤလီၤ. ပတုာ်ဖဲတကဲးနီၤ, မ့ၢ်ပတုာ်ဖဲတကဲး. အဝဲန့ၣ် ပက့ၤမၤဝဲဒၣ်တၢ်မူနီၣ်ဂံၢ်ထီၣ်ဖဲလါ December လၢ January ထီၣ်န့ၣ်, January ဖဲန့ၣ် ဘူးကလၢန့ၣ် ပက့ၤမၤတၢ်မူနီၣ်ဂံၢ်ထီၣ်ဖဲဘဲကျိာ်. ပတိာ်ပာ်ဝဲဒၣ်လၢ လါ November 2023 လါ November 16, 17, 18, 19 န့ၣ်န့ၣ် ပကက့ၤမၤဝဲဒၣ်တၢ်မူနီၣ်ဂံၢ်ထီၣ်ဖဲ ဘဲကျိာ် ဘၣ်ပဝ့ကၠိသုသ့ၣ်ညါ ပှၤလၢနၢ်ဟူဘၣ် ပှၤလၢအိၣ်ဘဲကျိာ်န့ၣ် ပက့ၤမၤဝဲဒၣ်တၢ်မူထီၣ်ဝဲန့ၣ်လီၤ. ပလိၣ်ဘၣ်စ့ၢ်ကီးအဒိၣ်ကတၢၢ်န့ၣ် ပလိၣ်ဘၣ်လၢသုတၢ်ထုကဖၣ်ဒီးဒီပုၢ်ဝဲၢ်လီၤ. ပက့ၤမၤတၢ်မူထီၣ်ဝဲတၢ်တနံၤညါန့ၣ်န့ၣ် ဖဲန့ၣ်န့ၣ် ယကအဲၣ်ဒိးအုၣ်ဝဲအသးလီၤ. ကစၢ်မၤတၢ်အဒိၣ် တုၤဒၣ်လဲာ်လၢပှၤဟဲဆါခီနီတၢ် ပှၤတလီၢ်ကဝီၤခီနီပှ့ၤလၢၤဘၣ်ဒီပုၢ်ဝဲၢ်, တုၤမ့ၢ်ပှၤန့ၢ်ဘၣ်ကစၢ်ယ့ၣ်ၡူးခရံာ်အီၤ တလီၢ်ကဝီၤခီနီပှ့ၤလၢၤဘၣ်. ဖဲန့ၣ်တဘျီဃီန့ၣ်န့ၣ် အဝဲ ပမၤလိအဝဲဟဲဆါခီနီဒီး ပတဲပကပှ့ၤလီၤ တၢ်ယတဘၣ်အိၣ်ခိးလီၤ တၢ်ရဲၣ်တၢ်ကျဲၤမ့ၢ်မး တုၤလၢအိၣ်ခိးဝဲဝံၤတဘျီဃီဒီး တၢ်ရဲၣ်တၢ်ကျဲၤကတၢၢ်ဒီး အဝဲဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဒီး အဝဲတဘၣ်တၢ်ဟံးခီနီပှ့ၤလၢၤဘၣ်. အၤမ့ၣ်. ကစၢ်ဂ့ၤဝဲ အၤမ့ၣ်. ဖဲန့ၣ်တဘျီဃီပှၤတဲဒၣ် အဝဲသီခါဖၠၣ်, သီခါဖၠၣ်န့ၣ် အိၣ်ဖဲအဖီခိၣ်ခံဖျၢၣ်, ဘီနီၣ်ဖၠၣ်တဖျၢၣ်ဒီး အဝဲမုၢ်ဂၤဒါဖၠၣ်တဖျၢၣ် တုၤမ့ၢ်အိၣ်ဘဲကျိာ်သုကသ့ၣ်ညါ, အသီဒိၣ်ကတၢၢ်ခံဖျၢၣ်န့ၣ်, ဘၣ်ဆၣ်နာ်က့ တုၤမ့ၢ် အဝဲ ယနီၢ်ကစၢ်ယက့ၤလီၤဒီး ပဟ့ၣ်ဂံၢ်ဟ့ၣ်ဘါတဲဒၣ်, သီခါဖၠၣ်သီဒိၣ်ဖဲလဲၣ်ဒိၣ် နသီဒိၣ်န့ၣ်သီခါဖၠၣ်န့ၣ် အၤမ့ၣ် ဟါလ့လူယၤ, မ့ၢ်သီဒိၣ်ဒီးဂ့ၤဝဲန့ၣ် မ့ၢ်ဧါ. လၢအိၣ်ခိး 4 နၣ်ရံၣ် ပကစံးထီၣ်ပတြၢၤထုကဖၣ်အရၤဒီးဖိသၣ်သ့ၣ်တဖၣ်လီၤ. တဲလဲၣ်ခါဆူမဲာ်ညါ အဝဲန့ၣ်ဖိသၣ်သ့ၣ်တဖၣ်အါဒိၣ်မးလီၤ, ဒီးသရၣ်မုၣ်ဖိသ့ၣ်တဖၣ် သရၣ်ဖိသ့ၣ်တဖၣ်, ပမၤဝဲဒၣ်ခံသီဖဲန့ၣ်န့ၣ်, ဒီးပတၢ်တိာ်ပာ်အိၣ်လၢလါ November န့ၣ် ပကမၤဝဲဒၣ်အဝဲ 10, အဝဲ သၢသီန့ၣ်လီၤ. အဝဲသၢသီအဝဲန့ၣ် ယပှၤကၠိဖိ 12 ဂၤလၢကစၢ်ယွၤဟ့ၣ်ယၤလၢအိၣ်လၢ Ratchaburi န့ၣ်လီၤ. 12 ဂၤ ကွဲးလံာ်ပီဘၣ်လီၤ, ဖးလံာ်မၤတဘၣ်ကၢလိာ်ဘၣ်. တနီၤနီၤန့ၣ် သနာ်က့ဒီးကစၢ်ယွၤဟ့ၣ်ယၤဒီး ယဂုာ်ကျဲးစၢးလုၢ်အီၣ်ဝဲဒၣ်သိဖိသ့ၣ်တဖၣ်လီၤ. ပလိၣ်ဘၣ်တၢ်ထုကဖၣ် အဝဲန့ၣ်ပလဲၤဟးလိာ်ကွဲလၢပထီၣ်ဆိဝံၤ လဲၤဒုးအီၣ်မူကထါ မ့ၢ်အဝဲကၠိဖိသ့ၣ်တဖၣ် ပမၤလိသကိးကစၢ်အကလုၢ်ကထါ တနွံလီၤပူၤန့ၣ်န့ၣ်, ယပှၤကၠိဖိသ့ၣ်တဖၣ်န့ၣ် ယအဲၣ်ဒိးတဲဒ်အံၤလီၤ. အတၢ်အိၣ်ဖှိၣ်သရၣ်ဒၣ်ဝဲန့ၣ် နကပာ်လီၤစုလၢအလိၤ ဃ့ဘါထုကဖၣ်တမ့ၢ်ဘၣ်. ဘၣ်ဆၣ်သနာ်က့ဒီး ပမၤလိကစၢ်အကလုၢ်ကထါကယီကယီကယီ, တုၤလၢအလီၢ်ခံကတၢၢ်တနံၤ ပမၤဝဲဒၣ် ကစၢ်ယွၤဧၢ, ဒ်သိးပကကဲထီၣ်ဝဲဒၣ်, ဒ်သိးယမ့ၢ်ပှၤလၢအသိၣ်လိတၢ်လၢအသုဂီၢ်, ဒ်သိးနကဖှူယၤလၢနတၢ်စီဆှံ, ဒ်သိးယမၤတၢ်လၢကသ့အဂီၢ်န့ၣ် ဟ့ၣ်ယၤတၢ်ကူၣ်သ့ဒီးတၢ်သ့ၣ်ညါတက့ၢ်. ကစၢ်ယ့ၣ်ၡူးခရံာ် ကစၢ်တဲအီၤယၤဒ်လဲၣ်, ဆီၣ်လီၤနသး, တ့ဃာ်နသုခီၣ်သ့ၣ်တဖၣ်, ဘျီန့ၣ်ပသ့န့ၢ်သုခီၣ်, ဒီးမဲာ်ထံမဲာ်နိ တၢ်ပီၢ်ယၢ်လီၤသး ဟဲတုၤအိၣ်သုဖဲန့ၣ်လီၤ. ပီၢ်ယၢ်လီၤက့ၤသးလီၤ. အၤမ့ၣ်. ယွၤမၤတၢ်သ့ဒီပုၢ်ဝဲၢ်, အၤမ့ၣ်. အဃိသတးန့ၣ် 2024 မ့ၢ်ဂ့ၤ, 2025 မ့ၢ်ဂ့ၤ, ပအိၣ်ဝဲဒၣ်တၢ်တိာ်ပာ်လၢ ပ mission တၢ်သးခုကစီၣ်အဂီၢ် ပအိၣ်ဝဲဒၣ်ပတိာ်ပာ်လၢပကပှ့ၤကါတခိၣ်, ဒီးကစၢ်ယွၤကတဲာ်ကတီၤဒုးထံၣ်ပှၤလံ ကါတခိၣ်န့ၣ်န့ၣ်, ဒီးပဃ့ဘါထုကဖၣ်လီၤ. ဖဲန့ၣ်န့ၣ် သုမ့ၢ်က့ၤဘၣ်လၢယိၤကီၢ်တဂၤဂၤ ဆဲးကျိးယနီၢ်ကစၢ်သ့, ဆဲးကျိးပှၤသ့. ခဲအံၤန့ၣ် ပဘၣ်ယိၣ်ဒၣ်လၢပပှၤကလုာ်ကညီဖိသ့ၣ်တဖၣ်က့ၤလၢယိၤကီၢ်န့ၣ် ပှၤလံၣ်အီၣ်သုအါ, ဟးငါကါ, ဟးငါကဘီယူၤ ဟးငါမတၤဒ်လဲၣ်သ့ၣ်တဖၣ် ပှၤလံၣ်အီၣ်သုအိၣ်အါမးလီၤ. သုမ့ၢ်မိၣ်တၢ်က့ၤ သုဆဲးကျိးယၤသ့ လၢ Facebook သုသ့ၣ်ညါသရၣ်မုၣ်စၢ်ဖိနီၤ, သုမ့ၢ်တသ့ၣ်ညါယၤလၢနီၢ်ကစၢ် သုမ့ၢ်တသ့ၣ်ညါယ Facebook န့ၣ် ဆဲးကျိးလၢအဝဲ, မ့ၢ်အဝဲတဲကျၢၤနၤလၢယၤနီၤ. သုမ့ၢ်က့ၤဘၣ်လၢယိၤကီၢ် ပကလဲၤစိာ်သု, ဘီကီၢ်မ့ၢ်ဂ့ၤ ကံၢ်မဲမ့ၢ်ဂ့ၤနီၤ, ပကဂုာ်ကျဲးစၢးဆၢသုနီၤ. အဝဲန့ၣ်ပတၢ်အိၣ်ဘၣ်က့ၤန့ၣ် မ့ၢ်ဝဲဒၣ် KTA မ့ၢ်နီၤ, ပကမၤသကိးတၢ် အဃိသတးန့ၣ် ပလိၣ်ဘၣ် သုမ့ၢ်က့ၤန့ၣ် သုကဆဲးကျိးဘၣ်, ပကဟးဂီၤသု, ပကဆှၢသု ဖဲသုဘၣ်တၢ်လဲၤအလီၢ်, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါသု ဒီးတၢ်ဒုးထံၣ်သုက့ၤ, တၢ်ဒုးကွၢ်သုလၢ 2022 တုၤ 2023 အ mission အတၢ်သးခုကစီၣ်လၢယိၤကီၢ်ပူၤန့ၣ်လီၤ. တၢ်ဘျုးကစၢ်ဆိၣ်ဂ့ၤသုကိးနံၤဒဲးတက့ၢ်.